ဂီၤနံၤဟါနၤလၢအဂ့ၤ, အိၣ်ဆူၣ်အိၣ်ချ့အိၣ်မုာ်ဆိးပၢၤ မိၢ်ပၢ်ဖံဖု ဒီပုၢ်ဒီဝဲၢ်လၢ ဟဲဒိကနၣ်အံၤတၢ်ဃဲၤပူသ့ၣ်တဖၣ်ကိးဂၤဒဲးနီၤ. ဒီးတဟါညါအံၤဒုး တဒံးဘၣ်ဒၣ်ဂၤဘၣ်, နတဟါညါအံၤဒုး ယကဟဲတဲကဒီးန့ၢ်နသုဘၣ်ဃးဒီးမိၤဆိဖါညၣ်လံၣ်အကုာ်သၢနၤဧၢ. ဒီးဖဲမဟါတတီၤဒုးနီၤ မ့ၢ်ဘၣ်တဲလၢတၢ်တဲလၢာ်ဒုး လၢတၢ်တချုးတၢ်ဒါဘၣ်ဖီခိၣ်ဒီး တၢ်ဖံးတၢ်မၤအဖီခိၣ်ဒုးနီၤ ယဟဲတဲန့ၢ်သုပူတချုးဘၣ်. ဒီးတဟါညါအံၤဒုး ယဆိကမိၣ်ဒုး ယကဟဲမၤချုးမၤဒါယသးဒီး ယကဟဲတဲန့ၢ်သုဘၣ်ဃးဒီးမိၤဆိဖါညၣ်လံၣ်အကုာ်သၢမ့ၢ်နီၤ. ဒီးယစံးဘျုးဘၣ်နီၤ ဒီပုၢ်ဒီဝဲၢ်မိၢ်ပၢ်ဖံဖုလၢ ဟဲဒိကနၣ်အံၤတၢ်ဃဲၤပူဒီး ဟဲဟ့ၣ်ဂံၢ်ဟ့ၣ်ဘါယၤလၢ ယကစးတဲဝဲဒၣ် တၢ်လ့ပျၢၤတၢ်ဃဲၤပူသ့ၣ်တဖၣ်နီၤ ကလဲၤဝဲဒၣ်ခါဆူညါကသ့အဂီၢ်န့ၣ်နီၤ နသုဟဲဟ့ၣ်ဂံၢ်ဟ့ၣ်ဘါယၤအဃိန့ၣ် စံးဘျုးသုဒိၣ်မးလီၤ. ဒီးပတဲအါတကးလၢၤဘၣ်နီၤ ပတဲဒၣ်အါဒီးအါခီလီၤလီၤ. ပမ့ၢ်တဲလၢတၢ်တဲပူဖိဒီး ပှၤကနၣ်ကမုာ်လီၤ. အဃိသတးန့ၣ်နီၤ ပကလဲၤလၢပတၢ်တဲပူဖိလီၤ. ဒီးဖဲအကုာ်ခံန့ၣ်နီၤ ယတဲန့ၢ်နသုတုၤဖဲ မိၢ်ဖါတံၢ်မၤညၣ်တဂၤန့ၣ် အမါအိၣ်ဖျဲၣ်ဘီန့ၣ်နီၤ အဝဲယုၢ်န့ၢ်ဝဲဒၣ်အဖိခွါမံၤလၢ ဖါညၣ်လံၣ်မ့ၢ်နီၤ. ဒီးနီၤ ယုၢ်န့ၢ်အဖိမံၤဘီန့ၣ်နီၤ တုၤလၢမုၢ်ဆ့ၣ်ထီၣ်တနံၤဘျီန့ၣ် အဝဲဖါတံၢ်မၤညၣ်တဂၤန့ၣ် အဝဲကလဲၤဟးဝဲလၢ အသကိးခွါပှၤခူသူၣ်ဖိတဂၤန့ၣ်အအိၣ်န့ၣ် တဘျီန့ၣ်နီၤ မုၢ်ဆ့ၣ်ထီၣ်ဘီဒီးအဝဲလဲၤနီၤ လဲၤဘီဒီး လဲၤနီၤ လဲၤလဲၤလဲၤဘီလဲၤတုၤဝဲလၢ အသကိးဟံၣ်ခီၣ်ထံးန့ၣ် ဘီလဲၤကိးဝဲဒၣ် ဝ့ၢ်သကိးခွါ ဝ့ၢ်သကိးခွါဧၢ. တဘျီန့ၣ် အသကိးခွါန့ၣ် အိၣ်လၢဟံၣ်ပူၤန့ၣ်နီၤ ကွၢ်လီၤဝဲဒီး အဝဲကိးထီၣ်ဝဲဒၣ်သကိးနီၤ တဲဒၣ်ဒၢဖျီၣ် ဟဲထီၣ်ဟးလံသၢ ဘီလဲၤထီၣ်ဟးဘီနီၤ အသကိးခွါပှၤခူသူၣ်ဖိတဂၤန့ၣ်သံကွၢ်ဝဲဒၣ် ဒီး နဖိခွါ ဒီးနမါတၢ်အိၣ်သးမၤဒ်လဲၣ်, မ့ၢ်အိၣ်ဆူၣ်အိၣ်ချ့ကစီဒီဧါ, မ့ၢ်အဘၣ်မနုၤလဲၣ်, မ့ၢ်အလိၣ်နလိၣ်ဒီးမၤစၢၤတမံၤမံၤဒံးဧါနီၤ အသကိးခွါပှၤခူသူၣ်ဖိတဂၤန့ၣ်သံကွၢ်အီၤ. ဒီးဖါတံၢ်မၤညၣ်တဂၤန့ၣ်နီၤ စံးဆၢဝဲဒၣ်, တဲဒၣ်သးဖိခွါဒုး အိၣ်ဆူၣ်အိၣ်ချ့လီၤ. ဒီးသးဖိသးမါဒုးအိၣ်ဆူၣ်အိၣ်ချ့လီၤ. ခံဂၤန့ၣ်ဒုးနီၤ တၢ်အိၣ်ဆူၣ်အိၣ်ချ့လံလၢပှဲၤလီၤ. တဘျီန့ၣ် အဝဲတဲဝံၤဘီနီၤ ပှၤခူသူၣ်ဖိတဂၤန့ၣ် အသကိးပှၤခူသူၣ်ဖိန့ၣ်သံကွၢ်အီၤ, ဒီး နယုၢ်န့ၢ်နဖိခွါမံၤယါလီၤ. တဲဒၣ် သးယုၢ်န့ၢ်သးဖိခွါမံၤဒုးတဘၣ်ဘၣ်နၤဧၢ, သးယုၢ်ကြီယုၢ်ကြးယဲလီၤ. မ့ၢ်ပှၤကနၣ်မုာ်တမုာ်ဒုး သးတသ့ၣ်ညါဘၣ်နီၤ, သးယုၢ်တဘၣ်ယဲဘၣ်. တဘျီန့ၣ် အသကိးခွါပှၤခူသူၣ်ဖိန့ၣ်တဲအီၤ ဒီးနယုၢ်ယါလီၤ. မ့ၢ်ဘၣ်တဲဒၣ် ဒီးဖဲတချုးဖဲယမါအိၣ်ဖျဲၣ်ဘၣ်ဒီး ပလဲၤဃုန့ၢ်ညၣ်လံၣ်ညၣ်ဘီ နတထံၣ်အီၤ တဲဒၣ်သးယုၢ်န့ၢ်သးဖိခွါမံၤလၢဖါညၣ်လံၣ်လီၤ. တဲဒၣ်ကနၣ်မုာ်မးတဲဒၣ်, တၢ်လၢပအိၣ်လၢပှၢ်ခိၣ်မုၢ်လၢ်ယဲဒုး ပဘၣ်ယုၢ်ဝဲဒၣ် ပဖိပလံၤသ့ၣ်တဖၣ်မံၤလၢ တၢ်သ့ၣ်တဖၣ်န့ၣ်လီၤ. အဃိသတးန့ၣ်နီၤ တဲသကိးဝဲဒၣ်ခံဂၤနီၤ တဲသကိးတဲသကိးတၢ်ဘီဒုးပှၤနီၤ တဘျီန့ၣ် အီၣ်တဘျုးအီၣ်တၢ်ဒီးဘီဒုး ဖါတံၢ်မၤညၣ်တဂၤန့ၣ်တဲဝဲဒၣ် အသကိးခွါပှၤခူသူၣ်ဖိန့ၣ် တဲဒၣ်သကိးခွါဧၢ, အံၤဒုး ယကဘၣ်က့ၤဆိလီၤနီၤ, ခီဖျိယဖိယမါဒုးအိၣ်တ့ၢ်ဒံးလၢလီၢ်ခံဒံး အဃိသတးန့ၣ် ယဘၣ်က့ၤကွၢ်ထွဲအီၤ, မ့ၢ်အလိၣ်ဘၣ်မနုၤလဲၣ် လိၣ်ဘၣ်ထံချီ မ့ၢ်လိၣ်ဘၣ်မနုၤလဲၣ်ဒုး ယကဘၣ်မၤစၢၤအီၤ ယကဘၣ်ကဟုကယာ်အီၤကွၢ်ထွဲအီၤလီၤ. အဃိသတးဒုး ယက့ၤဆိလီၤနီၤ. အဝဲတဲဝဲဒၣ်သကိးခွါအံၤဘီဒုး အသကိးခွါခူသူၣ်ဖိန့ၣ်တဲအီၤ, မ့ၢ်ကဲန့ၣ်ဂ့ၤလံတဲဒၣ် ဘီန့ၣ်အဝဲက့ၤလီၤ က့ၤဘီဒုးက့ၤတုၤလၢအဟံၣ်ဘီနီၤ. တဘျီန့ၣ်က့ၤကွၢ်ဒၣ်အမါန့ၣ် အမါန့ၣ်အိၣ်မံနီၤအိၣ်ယဲန့ၣ်နီၤ ခီဖျိလၢအိၣ်ဖျဲၣ်ဒၣ်အဖိဒီးလီၤဘှံးလီၤတီၤနီၤ အသွံၣ်အထံသ့ၣ်တဖၣ်န့ၣ် ဟးထီၣ်ဝဲဒၣ်အဃိသတးန့ၣ်နီၤ ကဘၣ်အိၣ်ကစီၤဝဲဒၣ်တလါခံလါမးလီၤ ကက့ၤဘၣ်က့ၤလၢအလီၢ်. တဘျီန့ၣ်အိၣ်ဝဲယဲန့ၣ်နီၤ မၤဝဲယဲန့ၣ် အိၣ်ဝဲယဲန့ၣ်ဘီဒုး ပှၤနီၤ က့ၤကွၢ်ထွဲဒၣ်အမါနီၤ ကဟုကယာ်ဝဲအမါဘီဒုးနီၤ ကွၢ်ထွဲကွၢ်ထွဲလီၤ ပမ့ၢ်ဘၣ်တဲန့ၣ်နီၤ ပူၤကွံာ်တနွံခံနွံအီၤပှၤနီၤ အဖိခွါန့ၣ်နီၤ ပမ့ၢ်ဘၣ်တဲန့ၣ် အဝဲဟဲဘျဲလီၤ. ပူၤကွံာ်ခွံနံၤဘီနီၤ ပှၤနီၤ မ့မ့ၢ်လၢအသကိးခွါ ပှၤခူသူၣ်ဖိတဂၤန့ၣ်ဒုးနီၤ ဖဲတၢ်ဘၢၣ်စၢၤခံနွံ တနွံခံနွံန့ၣ်နီၤ အဝဲဟးခူၣ်ဝဲဒၣ်ထူန့ၣ်နီၤ တန့ၢ်ဝဲဒၣ်ထူဘၣ်နီၤ ခူၣ်ဝဲဒၣ်တထံၣ်ထံၣ်ဒီးနီၤ န့ၢ်ဝဲတိၢ်ဘီ ခူၣ်တထံၣ်ထံၣ်ဒီး န့ၢ်ဝဲတိၢ်ဘီ ဟးခူၣ်ဝဲထူန့ၣ်နီၤ ခူၣ်ထူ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 န့ၣ်ဒီး တနွံခံနွံန့ၣ် တန့ၢ်ထူနီတလိၣ်ဘၣ် န့ၢ်ဝဲထဲန့ၣ်တိၢ်ဘီလဲၤလဲၤနီၤ. ဒီးအဝဲတဲဝဲဒၣ်နီၤ အပှၤသဝီဖိလၢလဲၤပိာ်ဝဲဒၣ်အခံတဂၤခံဂၤန့ၣ် တဲဝဲဒၣ်နီၤ တနံၤညါအံၤဒုး မ့ၢ်ပကၢ်န့ၢ်ဧါသၢ အဃိသတးန့ၣ်ဒုး ပခူၣ်ထူဒုးနီၤ ပလီၤဘှံးလီၤတီၤလံနီၤ ပတန့ၢ်ထူဘၣ်အဃိသတးဒုးနီၤ ပန့ၢ်ထဲန့ၣ်တိၢ်ဘီလဲၤလဲၤလီၤဒုး တကဲထီၣ်တၢ်အဲၣ်ဘၣ်. တဘျီန့ၣ် အဝဲတဲလိာ်သးလၢ ပှၤသဝီဖိဖဲလဲၤပိာ်အခံတဂၤခံဂၤနီၤ တဲသးဘၣ်နၢ်ဘၣ်နၢ်ဝံၤဒီး အသုန့ၣ်ဟဲက့ၤလၢဟံၣ်နီၤ. ဖဲဟဲက့ၤလၢဟံၣ်ဆၢကတီၢ်န့ၣ် အဝဲဟဲက့ၤထီၣ်လၢဃီနီၤ ပှၤနၤ အမါန့ၣ်ဟၢဖၢဆါနၤဧၢ လၢမုၢ်ထူၣ်ပှံၤလံက့ၤန့ၣ်နၤ ပှၤနၤ. တဘျီန့ၣ်ဒုးနီၤ ဟၢဖၢဆါဝံၤဒီးမၤတဘၣ်ဘၣ်. တဘျီန့ၣ် လဲၤစံၣ်ကိးဝဲဒၣ်ဝိစွဲနီၤ ဖံသးပှၢ်ဖဲဖဲဒုးအိၣ်ဖျဲၣ်ဝဲဒၣ် အဝဲဖါတံၢ်မၤညၣ်တၢ်န့ၣ်အမါန့ၣ်မ့ၢ်နီၤ. တဘျီန့ၣ် အဝဲဖါတံၢ်ခိၣ်ထူန့ၣ်လဲၤလီၤ လဲၤစံၣ်ကိးဝဲဒၣ်ဝိစွဲန့ၣ် လဲၤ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 ဝဲနီၤ လဲၤဝဲတဘိးဘၣ်နီၤ လဲၤဝဲလဲၤစံၣ်ဝဲတုၤလၢ ဖံသးပှၢ်တဂၤန့ၣ်အဟံၣ်န့ၣ်နီၤ. ဘၣ်လၢဖံသးပှၢ်တဂၤန့ၣ် ဖီအီၣ်တ့ၤဝဲတၢ်နၤဧၢ နၤ ဖီအီၣ်ဝဲဒၣ်ဟါခီတၢ်အီၣ် တဘျီန့ၣ် တုၤမ့ၢ်လၢ ဖါတံၢ်ခိၣ်ထူတဂၤန့ၣ် လဲၤတုၤဝဲလၢ အဝဲ ဖံသးပှၢ်တဂၤန့ၣ် ဟံၣ်ခီၣ်ထံးမ့ၢ်နီၤ ကိးဝဲဒၣ်နီၤ ဝဲဖံဝဲဖံ အံၤဒုးမၤကရီနၤ သးမါတဂၤ ယမါတဂၤဒုး ပှၤနၤ ဟၢဖၢဆါအီၤဒုး နးနးကကျံလီၤ. အဃိသတးန့ၣ်ဒုး လဲၤမၤစၢၤ လဲၤမၤစၢၤ. တဘျီန့ၣ် ဖံသးပှၢ်တဂၤန့ၣ်နီၤ ကရီမၤလူၤပ့ၤဝဲဒၣ်နီၤ မ့ၣ်အူခံ မၤပ့ၤဒၣ်မ့ၣ်အူဘၣ်ပှၤနၤ စံၣ်လီၤဝဲနီၤ စံၣ်လီၤဝံၤဒီး ဖါတံၢ်ခိၣ်ထူတဂၤန့ၣ် ပုၢ်ထီၣ်ဝဲဒၣ်ဖံသးပှၢ်နီၤ လဲၤလီၤနီၤ က့ၤက့ၤဝဲလၢဟံၣ်လီၤ က့ၤစံၣ်ပုၢ် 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 က့ၤစံၣ်ပုၢ်ဝဲန့ၣ်နီၤ က့ၤစံၣ်ပုၢ်ဝဲန့ၣ်တုၤဝဲလၢအဟံၣ်န့ၣ် တုၤဝဲလၢအဟံၣ်ထးဝဲနီၤပှၤနီၤ ဖါတံၢ်ခိၣ်ထူတဂၤန့ၣ် ပာ်လီၤဝဲဒၣ်မနုၤလဲၣ် ဖံသးပှၢ်န့ၣ် ပြဲကနၤ ပာ်လီၤဝဲဒၣ်ဝံၤနီၤ ဖံသးပှၢ်န့ၣ် ထီၣ်လၢဃီလီၤနီၤ ထီၣ်လၢဃီလီၤဝံၤဒီး ထီၣ်ဝဲလၢဟံၣ်ပူၤန့ၣ် ကွၢ်လီၤဝဲနီၤ ပှၤအံၤနၤ တဲဝဲဒၣ် ဖါတံၢ်ခိၣ်ထူတဂၤန့ၣ် တၢ်လံၤခွါဧၢ အံၤဒုးနီၤ ကါဂ့ၤလၢနလဲၤကိးဆိဖံလီၤ. နမ့ၢ်တလဲၤကိးဆိဖံဘၣ်ဒုး ပှၤနၤ နမါတဂၤဒုးနီၤ ကစဲးခံဘၣ်ဖုး အဝဲတဲဝဲယဲန့ၣ်မ့ၢ်နီၤ ပှၤနၤ ဖါတံၢ်ခိၣ်ထူတဂၤန့ၣ် တဲဝဲဒၣ် ဖံဧၢနီၤ ဝံသးစူၤ မၤကရီမၤကရီ တဘျီန့ၣ်နီၤ အဝဲဖါတံၢ်ခိၣ်ထူတဂၤန့ၣ် လဲၤဖီၣ်န့ၢ်ဝဲဒၣ်ကဒိဝ့ၤတကွ့ တဘျီန့ၣ်နီၤ ဖီညါဝဲမ့ၢ်နီၤ ဖျ့ထီၣ်ဖျ့ထီၣ်ဘၣ်ဒီး ဘံထီၣ်ဝဲလၢတဒီကၠိခိၣ်န့ၣ် တဘျီန့ၣ် ဘံထီၣ်ဝဲဘၣ်ဝံၤမ့ၢ်နီၤ အီၣ်မ့ၢ်ဒၣ်မါန့ၣ်ဖဲထၢၣ် ကၠိဖိနီၤ ပမ့ၢ်ဘၣ်တဲန့ၣ်နီၤ ဖါတံၢ်ခိၣ်ထူတဂၤအံၤအမါန့ၣ် ပှၤနၤ အဝဲ အိၣ်ဖျဲၣ်ညီအံၤနၤ တၢ်န့ၣ်မ့ၢ်ယၤလဲၣ်သ့ၣ်ညါဘၣ် လိၣ်ယၤလဲၣ်နီၤ အိၣ်ဖျဲၣ်ညီအံၤ တလိၣ်ထံအူထံအါ တလိၣ်တနီတမံၤဘၣ် တဘျီန့ၣ်နီၤ အဝဲအိၣ်ဖျဲၣ်လီၤဝဲပြူၤကနၤမ့ၢ်နီၤ အဖိအိၣ်ဝဲလၢပိာ်မုၣ်နၤဧၢ ပိာ်မုၣ်မ့ၢ်နီၤ တဘျီန့ၣ် ဖံသးပှၢ်တဲဝဲဒၣ် တၢ်လံၤခွါဧၢနီၤ နဖိအိၣ်လၢအဝဲ နဖိအိၣ်လၢပြံးခံမ့ၢ်နီၤ အီ တၢ်သးဖိလၢပြံးခံဧါ, မ့မ့ၢ်ပြံးခံဒုးကဲဝဲယၤ, တဘျီန့ၣ် အဖိအိၣ်လၢပိာ်မုၣ်မ့ၢ်နီၤ, ဖိအိၣ်ဖျဲၣ်လီၤဝံၤဒီး ပှၤနၤ အဝဲသူၣ်ခုသးခုနီၤ, တဘျီန့ၣ် မၤကဆူးမၤကဆှီဝဲဒၣ်အဖိဝံၤဒီး ပှၤနၤ ဘိးဘံထီၣ်ဝဲလၢအဝဲကဒိကွ့နီၤ, ဘိးဘံထီၣ်ဝဲတၢ်ကံးညာ်ဖိဂ့ၤဘၣ်ဘၣ်နီၤ ဒီးဒုးအီဝဲနုၢ်ဃဲ တဘျီန့ၣ် အဝဲသူၣ်ခုသးခုလီၤ, အဝဲတဲဒၣ်အမါန့ၣ်, တဲဒၣ်မါဧၢ အံၤဒုးတဲဒၣ် ယၤဒီးသကိးဒုး ပကြၢးလၢဒီဒိၣ်လီၤနီၤ, အဃိသတးဒုး သးကလဲၤစံၣ်တဲကျဲဘၣ်တစဲးဖိ, ဒီးအဝဲန့ၣ်လဲၤစံၣ်လီၤနီၤ, အဝဲလဲၤစံၣ်နီၤ လဲၤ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 ဝဲလဲၤစံၣ်တုၤဝဲလၢ အသကိးဟံၣ်ဝဲနီၤ, လဲၤကိးဝဲဒၣ်သကိးန့ၣ်, ဝ့သကိး ဝ့သကိးခွါ ဝ့သကိးခွါ, တဘျီန့ၣ် အသကိးခွါနီၤ, အသကိးခွါအမါန့ၣ် ဖါတံၢ်မၤညၣ်အမါန့ၣ်တဲအီၤ, ဒီးသကိး ခဲနံၣ်ဒီး အဝဲနသကိးခွါဒုးတအိၣ်ဘၣ်တဲဒၣ်, နသကိးခွါဒုးလဲၤလီၤဝဲလၢ ထံကျိဖးဒိၣ်ပူၤန့ၣ်, အဃိသတးန့ၣ် အဝဲလဲၤဃုညၣ် လဲၤဃုမၤအီၣ်ညၣ် လဲၤဃုအီၣ်တၢ်ဒီး သးတသ့ၣ်ညါဘၣ်တဲဒၣ်, အဝဲတဲသးလၢ ကလဲၤဟးလိာ်ကွဲလၢထံခံထံကွၢ်နီၤ တကၠိဖိ အဝဲတဲယၤန့ၣ်, အဃိသတးဒုးနီၤ နမ့ၢ်ဘၣ်သးထံၣ်အီၤန့ၣ်နီၤ နလဲၤဃုအီၤလၢ ထံကျိဖးဒိၣ်ပူၤန့ၣ် တဘျီန့ၣ် အဝဲလဲၤလီၤနီၤ, ဖါတံၢ်ခိၣ်ထူန့ၣ်လီၤစံၣ်လီၤနီၤ လၢတၢ်သူၣ်ခုသးခုအဃိအပူၤန့ၣ်မ့ၢ်နီၤ, အဝဲလဲၤလီၤစံၣ်ဝဲနီၤ လဲၤလီၤစံၣ် လဲၤလီၤစံၣ် လဲၤလီၤစံၣ်ဝဲတုၤလၢထံကျိဖးဒိၣ်ပူၤနီၤ ကွၢ်ဝဲဒၣ်လၢထံကျိခၢၣ်သးန့ၣ် ဖဲနိၣ်တဘ့ၣ်န့ၣ်ခၢၣ်သးန့ၣ်မ့ၢ်နီၤ, တဘျီန့ၣ် အဝဲကိးဝဲဒၣ်အသကိးခွါန့ၣ်နီၤ, ဝ့သကိးခွါ ပှၢ်နၤ, တဘျီန့ၣ်နီၤ တကိးခွါန့ၣ်အိၣ်လၢထံကျိပူၤန့ၣ်, ကွၢ်ထီၣ်ဝဲဒၣ်လၢအတကိးခွါအိၣ်န့ၣ်နီၤ, ဘၣ်လီၤ. တဘျီန့ၣ် အတကိးခွါပှၤခူသူၣ်ဖိန့ၣ်တဲအီၤ, ယလိၣ်ဘၣ်နၤ, နဟဲက့ၤထီၣ်လံထံၣ်ဧၢ. တဘျီန့ၣ် အဝဲတဲဆၢကဒီးဝဲနီၤ, အိၣ်ခိးဆိ အိၣ်ခိးဆိလံ, သးယိဝဲဒၣ်ညၣ်, သးယိညၣ်. တဘျီန့ၣ် သကိးခွါန့ၣ်အိၣ်ခိးလီၤ. ဖဲဆၢကတီၢ်ဖဲန့ၣ်နီၤ ဖါတံၢ်မၤညၣ်န့ၣ်နီၤ အဝဲကွံာ်လီၤပှၤအံၤဝဲနီၤ အဝဲထုးထီၣ်ဝဲဒၣ်ပှၤအံၤန့ၣ် တၢ်န့ၢ်ဝဲဒၣ်ညၣ်တဘိခံဘိယဲၢ်. တဘျီန့ၣ် ဟဲက့ၤဝါဝဲဒၣ်ထိနီၤ, ဟဲက့ၤဝါဝဲထိန့ၣ် ဝါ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 ဒီး ပမ့ၢ်တဲလၢအချ့န့ၣ် ဟဲက့ၤဝါဝဲတုၤလၢ ထံကျိကၢၢ်ခိၣ်ဘၣ်ဒီး အဝဲတဲဝဲဒၣ်သကိးနီၤ ဒီးဘၣ်လီၤဘၣ်မံမံအီၤ, တဲဝဲဒၣ် သးလဲၤခူၣ်ထူတနံၤညါအံၤဒီး သးတန့ၢ်ထူနီတစဲးဘၣ်. ယဟဲက့ၤလၢမုၢ်ထူၣ်ပှံၤလံကံအခါန့ၣ် ယမါတဂၤဒီး အဖိ ဟၢဖၢဆါထီၣ်ကဒီး, ခဲန့ၣ်ဒုးအိၣ်ဖျဲၣ်ဝံၤလံတဲနၤ, အဃိသတးန့ၣ် သးကတဲနၤတၢ်ရ့ဒိၣ်တခါနၤ. တဘျီန့ၣ် ဖါတံၢ်မၤညၣ်န့ၣ် ကွၢ်ထီၣ်ဝဲဒၣ်သကိးပှၤခူၣ်ထူအမဲာ်န့ၣ်, ဒီးနတၢ်ဒီးနဟဲကိးသးဒီး နတဲယၤဘၣ်ဃးဒီး နဖိဖျဲၣ်ဒုးပှၤနသးသးခုကနၤယဲ, သးကသ့ၣ်နကတဲသးလၢတၢ်လီၤဆီတခါန့ၣ် အကဲမနုၤလဲၣ်နၤ. တမ့ၢ်ဘၣ်တဲဒၣ်အံၤဒုး, ယဆိကမိၣ်နၤဒီးယၤဒုးနီၤ, ပကဲတကိးဒုးပှၤနီၤ တကိးဒုးတကိးလၢ ဘူးဘူးတံၢ်တံၢ်လီၤနီၤ. သနာ်က့သ့ၣ်ဒုး ဆၢကတီၢ်ခဲန့ၣ်ဒုးပှၤနၤ, ပကကဲထီၣ်က့ၤလၢဒီဒိၣ်လီၤ. တဘျီန့ၣ် ဖါတံၢ်မၤညၣ်တဂၤန့ၣ် ကွၢ်ထီၣ်ဝဲဒၣ် အသကိးမဲာ်န့ၣ် မ့ၢ်ဧါနတၢ်န့ၣ်, တၢ်န့ၣ်မ့ၢ်န့ၣ် နဖိဒုးအိၣ်လၢအပိာ်မုၣ်တမံၤန့ၣ်, တဲဒၣ်သးဖိပိာ်မုၣ်အဃိန့ၣ် သးဟဲကိးနၤ, ခဲန့ၣ်ဒုး လဲၤဟးလၢသးဟံၣ်တဲဒၣ်, လဲၤဟးလၢယဟံၣ်ဘၣ်ဒီး လဲၤဆ့ၣ်နီၤအီမီၤတဲတကူတဲတကိးတၢ်နီၤ, ဘျီန့ၣ် အဝဲ ပကပှ့ၤခိၣ်လုၢ်ထံဧါ. တဘျီန့ၣ်နီၤ ဖါတံၢ်မၤညၣ်န့ၣ်နီၤ ကၠီၤထီၣ်ဝဲဒၣ်လၢအပူၤလၢအပှၤဘၣ်နီၤ အဝဲကဲဘ့ၣ်တံၢ်ဝဲဒၣ်အထိလၢ အဝဲထံဒိၣ်ကၢၢ်န့ၣ်နီၤ ကဲဘ့ၣ်တံၢ်ဝဲလၢသ့ၣ်ဖိတခိၣ် ကဲဘ့ၣ်တံၢ်ဝဲဘၣ်ဒီး ဟဲက့ၤထီၣ်နီၤ, ဟဲက့ၤထီၣ်နီၤ တဲဒၣ်ခံဂၤန့ၣ်လၢန့ၣ်ဒီး ဟဲက့ၤနီၤ ဟဲက့ၤတုၤလၢဟံၣ်ဘၣ်နီၤ မ့မ့ၢ်အဝဲ ဖါတံၢ်မၤညၣ်န့ၣ်နီၤ အီလုၢ်ထံအီလုၢ်နိ ဝံၤဘၣ်နီၤ ကူထီၣ်ကၤထီၣ်ဘၣ်နီၤ တဲဝဲအမါန့ၣ်နီၤ, တဲဝဲဒၣ် မါဧၢ အံၤဒုး ပကလဲၤဟးလၢအဝဲ ယသကိးပှၤခူၣ်ထူဖိတဂၤန့ၣ်ဟံၣ်, အဃိသတးန့ၣ်ဒုးနီၤ ပကလဲၤပဒီပုၢ်ဝဲၢ်သၢဒုးပကလဲၤလီၤ. တဘျီနီၤ အဝဲတဲဒၣ်အမါဘၣ်နီၤ အမါန့ၣ်နီၤ လၢတၢ်သူၣ်ခုသးခုပူၤဒုးနီၤ အဝဲလဲၤနီၤ, လဲၤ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 ဝဲဒုး လဲၤတုၤဝဲလၢ ဖါတံၢ်ခူၣ်ထူတဂၤန့ၣ်ဟံၣ်ဘၣ်နီၤ လဲၤထီၣ်တကိးဝဲပှၤနီၤ အဝဲလဲၤပာ်လီၤဝဲဒၣ်အဖိခွါ တကြဲးဒဲးဒဲးနီၤ လဲၤပာ်ဝဲအဖိခွါတကြဲးဒဲးဒဲးဘၣ်ဒီး ကွၢ်ဝဲဒၣ်နီၤ, ကွၢ်ဝဲဒၣ်အဖိခွါဒီး အဝဲအသကိးအဖိမုၣ်န့ၣ် ပှၤနီၤ လီၤအဲၣ်လီၤကွံနီၤ. တဘျီန့ၣ် ဖါတံၢ်မၤညၣ်န့ၣ် တဲဒၣ်အသကိးခွါပှၤခူၣ်ထူဖိန့ၣ်, သကိးခွါဧၢ, အံၤဒုးနီၤ ပကြၢးလၢပကဲဒိၣ်လီၤ, ပကြၢးလၢပကဲဒီဒိၣ်လီၤ. တဘျီန့ၣ် အဝဲတဲဝဲဒၣ် အဝဲတဲဒၣ်န့ၣ်လဲၣ် ဖါတံၢ်ပှၤခူၣ်ထူဖိတဂၤန့ၣ် ဖါတံၢ်ပှၤခူၣ်ထူဖိတဂၤန့ၣ်တဲဒၣ် မ့ၢ်တကိးဧၢ ပကြၢးလၢပကဲဒီဒိၣ်လီၤ. အဃိသတးန့ၣ်နီၤ အဝဲပကမၤဒ်လဲၣ်နီၤ. အဝဲဖါတံၢ်မၤညၣ်တဂၤန့ၣ် တဲဝဲဒၣ်ဖံသးပှၢ်န့ၣ်နီၤ, ဖံဧၢ, အံၤဒုးနီၤ အဝဲပဖိပလံၤခံဂၤအံၤဒုး ပကကံၢ်ဃုာ်န့ၢ်အစုလၢအသုးနီၢ်ဆံးခါလီၤ. မ့ၢ်ကဂ့ၤဧါ. တဲဝဲနီၤ, တဲဝဲဘၣ်ဒီး ဖံသးပှၢ်န့ၣ်တဲအီၤ, အၢ တၢ်လံၤဖိဧၢ, နသုမ့ၢ်ဒုးအိၣ်ဃုာ်အီၣ်ဃုာ်ဝဲဒၣ်, နသုမ့ၢ် ဒ်သိးဒီးပမ့ၢ်ဘၣ်တဲလဲၣ်, ဒ်သိးဒီး ကံၢ်ဃုာ်န့ၢ်အစုမ့ၢ်နီၤ, ကံၢ်ဃုာ်န့ၢ်အစု အသုမ့ၢ်ဒုးအီၣ်ဘၣ်ဒီး အသုကအိၣ်ဃုာ်အီၣ်ဃုာ်ယဲန့ၣ်ထံၣ်ဧါနီၤ. ခီမ့ၢ်န့ၣ် အဝဲ ဘၣ်သးန့ၢ်ဒီးသးမ့ၢ်နီၤ, ဘၣ်သးန့ၢ်ဒီးသးလၢနီၢ်ဆံးခါအဃိသတးန့ၣ် ဖံသးပှၢ်န့ၣ်တဲအီၤယဲန့ၣ်ဘၣ်နီၤ, တဲဒၣ်နသုမ့ၢ်ဘၣ်သးလၢနသုဖိခံဂၤအံၤနီၤ, နီၢ်မ့ၢ်ဒိၣ်န့ၣ်နီၤ ကအိၣ်ဃုာ်အီၣ်ဃုာ်ဒုး ဖံမၤန့ၢ်သုဘၣ်နီၤ, ဖံကကံၢ်န့ၢ်အသုခံဂၤအံၤစုလီၤ. တဘျီန့ၣ်နီၤ ဖံသးပှၢ်န့ၣ်တဲဝဲယဲန့ၣ်ဘၣ်ဒီး ဖံသးပှၢ်န့ၣ်တဲဝဲဒၣ် အသုခံဂၤန့ၣ်နီၤ, တဲဝဲဒၣ် ဟဲဝဲ ဟဲကၠီၤန့ၢ်သး ဆီတဘ့ၣ်ဒီးသ့ၣ်ခံကိး လၢတၢ်သူၣ်ခုသးခုပူၤန့ၣ် ဖါတံၢ်ခူၣ်ထူတဂၤန့ၣ်နီၤ အဝဲလဲၤလီၤစံၣ်ဝဲလၢအဟံၣ်ဖီလာ်နီၤ, လဲၤဖီၣ်န့ၢ်ဝဲဒၣ်ဆီမိၢ်ကနီတဘ့ၣ်နၤဧၢ, ဆီမိၢ်ကနီတဘ့ၣ်ဒီး တဘျီန့ၣ် အဝဲလဲၤကွၢ်ဝဲလၢ အကတံၤမီၤလီၤဖျၢၣ်န့ၣ်ပူၤန့ၣ်နီၤ, သ့ၣ်အိၣ်ဝဲဒၣ်လၢဝၣ်ပှၤပူၤန့ၣ်ခံပီး သ့ၣ်အိၣ်ဝဲခံပီးနီၤ အဝဲဟဲထီၣ်ကၠီၤဝဲလီၤ. ဟဲထီၣ်ကၠီၤဝဲဒီး အဝဲတဲဝဲဒၣ် အံၤဖံ, တဘျီန့ၣ်ဖံသးပှၢ်တဲအီၤနီၤ ဟဲကၠီၤသးဝဲသ့ၣ်ခံပီးအံၤ, ဟဲကၠီၤန့ၢ်ယၤသ့ၣ်ခံပီးဝဲဒီးဆီတဘ့ၣ်န့ၣ်နီၤ, အဝဲလဲၤမၤသံဝဲန့ၣ်ထဲးက့ၤအဆူၣ်, တဘျီန့ၣ် ချီထီၣ်ဒီဘ့ၣ်န့ၣ်နီၤ ဖံသးပှၢ်န့ၣ်တဲဝဲကဲန့ၣ်ဘၣ်နီၤ အသုန့ၣ် အသုခံလဲၤလီၤနီၤ, လဲၤမၤသံဘၣ်နီၤ ဒိထီၣ်ထံချီတၢ်ဒိထီၣ်, မၤသံဒီးမၤသံနီၤ. တုၤမ့ၢ်လၢအဝဲ အသ့မၤသ့ဘၣ်နီၤ, ထဲးဝဲအဆူၣ် ထဲးဝဲအဖီဝံၤဒီး ဃိထဲးဃိနီၤ, ဃိလဲၤကၠီဝဲအဆူၣ် ဘၣ်န့ၣ်နီၤ, ပှဲၤက့ၤဝဲအ့ၣ်အဆံၣ် မၤဝဲမူးမူးနီၢ်နီၢ် တဘျီန့ၣ် ပၢန့ၢ်ဝဲလၢထံလီၢ်ပူၤန့ၣ် ချီထီၣ်ဝဲနီၤ, ချီထီၣ်ဝဲလၢကလါထီၣ်နီၤ, ညၣ်လီၤကဘုးလံဘၣ်န့ၣ် အဝဲပာ်လီၤဝဲလၢလ့ဘါပူၤနီၤ, ဟဲကၠီဝဲလၢဖံသးပှၢ်တဂၤန့ၣ်အိၣ်ဘၣ်ဒီး ဖံသးပှၢ်န့ၣ် ဖီၣ်န့ၢ်ဝဲဒၣ်လ့ဘါဘၣ်နီၤ, ပာ်လီၤဝဲဒၣ်လၢဖိသၣ်ခံန့ၣ်ကပၤဃဲ, ဒီးအဝဲပာ်လီၤဝဲစ့ၢ်ကီးဒီး သ့ၣ်ခံပီးနီၤ, သ့ၣ်ခံပျီန့ၣ် ပာ်လီၤဝဲဃဲ တဘျီန့ၣ် အဝဲတဲဝဲဒၣ် ဖါတံၢ်ခူၣ်ထူတဂၤန့ၣ်, တဲဝဲဒၣ်တၢ်လံၤခွါဧၢ, အံၤဒုးနီၤ ယလိၣ်ဘၣ်ဝဲဒၣ်လုၢ်ဝါ, လုၢ်ဝါလၢပကကံၢ်န့ၢ်ဝဲဒၣ် နဖိခံဂၤစုလီၤ. တဘျီန့ၣ်နၤ ပမ့ၢ်ဘၣ်တဲန့ၣ် အဝဲ ဖါတံၢ်ခူၣ်ထူတဂၤန့ၣ်နီၤ, တဲဝဲဒၣ်မနုၤလဲၣ်ဖံန့ၣ်, ဒီးဖံဒီးဒၣ် ယဟံၣ်ယဃီဒီး လုၢ်တအိၣ်ဒီးမၤယဲလီၤ. တဘျီန့ၣ် ဖါတံၢ်မၤညၣ်တဂၤန့ၣ်တဲဝဲဒၣ်, တလိၣ်ဘၣ်တကိးခွါတဲဒၣ်, လၢယဟံၣ်န့ၣ် အဝဲ ယမါ အဝဲမနုၤလဲၣ် ခူၣ်ပာ်လုၢ်အိၣ်အိၣ်တခါခံခါတဲဒၣ် သးက့ၤကွၢ်ဟ့ၣ်ဒၣ်. တဘျီန့ၣ် ဖါတံၢ်မၤညၣ်န့ၣ်နီၤ တစံၣ်လီၤဃီလီၤဘၣ်နီၤ, တဘျီန့ၣ် ညိလီၤဝဲလၢ ညိလီၤဝဲလၢဟံၣ်ပူၤန့ၣ် ဆူၣ်ကၠီနီၤ, ညိလီၤဝဲဘၣ်ဒီး ပှၤနီၤ က့ၤစံၣ်ဝဲနီၤ ထၢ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  က့ၤစံၣ် က့ၤစံၣ် က့ၤစံၣ်နီၤ, က့ၤစံၣ်တုၤဝဲလၢအဟံၣ်ဘၣ်နီၤ, က့ၤကွၢ်ဝဲလၢမနုၤလဲၣ် အတဒီပူၤန့ၣ် ဖဲအတကၣ်ပူၤန့ၣ်မ့ၢ်နီၤ, အမါပာ်ဝဲဒၣ် လုၢ်ခံခူၣ် အဝါတခူၣ်ဒီးအသူတခူၣ်နီၤ, တဘျီန့ၣ် အဝဲဖီၣ်န့ၢ်ဝဲဒၣ်အဝါတခူၣ်မ့ၢ်နီၤ ဟဲစံၣ်လီၤ, ဟဲက့ၤစံၣ်ဝဲနီၤ ထၢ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 ဒီးပှၤနီၤ ကသါဟိကသါဟဲနီၤ တအိၣ်ဘှံးနီတတီၤဘၣ်. ဟဲက့ၤစံၣ် ဟဲက့ၤစံၣ်နီၤ ဟဲက့ၤစံၣ်တုၤဝဲလၢအသကိး ပှၤခူၣ်ထူဖိဟံၣ်ဘၣ်နီၤ, ထီၣ်ဝဲလၢဃီဘၣ်နီၤ, ထီၣ်ဘၣ်ဒီး ပှၤနၤဖ့ၣ်လီၤဝဲဒၣ်ဖံသးပှၢ်ဘၣ်နီၤ, ဖံသးပှၢ်န့ၣ်ဟံးန့ၢ်ဝဲဒၣ်လုၢ်ဘၣ်နီၤ, ပှၤနၤအဝဲ ဖျ့ဝဲဒၣ်လုၢ်မ့ၢ်နီၤ, ဖျ့ဝဲနီၤ ဖျ့ကဒံ ဖျ့ကဒါ ဖျ့ဖျ့ဝဲနီၤ, တၢ်လၢပှၤဖျ့ဝဲန့ၣ်ဟီဒီး ပမ့ၢ်ဘၣ်တဲန့ၣ် ပှၤတနီၤဒုးတနၢ်ပၢၢ်ဘၣ်မ့ၢ်နီၤ, ဘၣ်ဃးဒီးပှၤဖျ့လုၢ်န့ၣ် အကဲဒၣ် လုၢ်ခံဘိမ့ၢ်ဧါ, လုၢ်ခံဘိဒီးပှၤဖျ့ဝဲဘၣ်န့ၣ် အဝဲကဲထီၣ်တဘိဃီန့ၣ်နီၤ, အဝဲဝံၤပကံသးဘီကဲထီၣ်တဘိဃီညါန့ၣ်နီၤ, ဖံသးပှၢ်နီၤ အဝဲဖျ့ဝဲဒၣ်လုၢ်ဝါ အဝဲဖျ့ဝဲ, ဖျ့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 ဝဲနီၤ ဖျ့ဝဲပှၢ်နီၤ ဖျ့ဝဲဘၣ်ဒီးပှၢ်နီၤ တၢ်န့ၣ် အတၢ်ကဲထီၣ်ဒိၣ်တဘိဆံးတဘိနီၤ, ဖျ့ဝဲတၢ်ဘၣ်ဒီး တၢ်ကဲထီၣ်ဒိၣ်တဘိဆံးတဘိသွါကနၤ, တဘျီန့ၣ် အဝဲဖျ့ဝဲဘၣ်ဒီး အဝဲဖံသးပှၢ်တဂၤန့ၣ် ပာ်လီၤဝဲလၢ အဝဲသ့ၣ်ကိးခါန့ၣ်ပူၤမ့ၢ်နီၤ, ပာ်လီၤဝဲဒၣ်တဘိတပၤန့ၣ်တကိး တပၤတကိး ခီဖျိလၢသ့ၣ်န့ၣ် အိၣ်ဝဲဒၣ်ခံပီၣ်မ့ၢ်နီၤ, လၢဝၣ်ပီၣ်ပူၤန့ၣ် အိၣ်ဝဲဒၣ်ခံပီၣ်, တဘျီန့ၣ် အဝဲပာ်လီၤဝဲဒၣ် တဘိတပီၣ် တဘိတပီၣ်, အဝဲစုၣ်လီၤဝဲနီၤ စုၣ်လီၤဝဲဒၣ် လုၢ်ဖျ့ဂၤန့ၣ်လၢ အဝဲ သ့ၣ်ဘျီ သ့ၣ်ဝၣ်ပီၣ်ပူၤဘၣ်နီၤ, အဝဲလဲၤပာ်လီၤဝဲလၢ ဆီခိၣ်သၣ်ဃံလိာ်န့ၣ် ဖဲအဝဲလဲၤပာ်ဝဲလၢ ဆီခိၣ်သၣ်ဃံလိာ်အဆၢကတီၢ်န့ၣ်မ့ၢ်နီၤ, အဝဲဖံသးပှၢ်တဂၤန့ၣ် ထုကဖၣ်သၣ်ကမဲာ်တၢ်ထံၣ်န့ၣ်နီၤ ထးခိၣ်ဟူးဒဲးဒိးဝဲန့ၣ်နီၤ မ့ၢ်အသၣ်ဖျၢၣ်မနုၤန့ၣ်တသ့ဘၣ်, သီၣ်ညါမး ပဆူးပစၢ် ပဆူးပစၢ် ပဆူးပစၢ်နီၤ ထုကဖၣ်ဝဲတဂၤန့ၣ်, တုၤလၢထုကဖၣ်သၣ်ကမဲာ်ဝဲဒၣ်ဝံၤဘျီဒီး အဝဲအူလီၤဝဲဒၣ်နီၤ, သၢထံၣ်နီၤ အူလီၤဝဲဒၣ် ဖှၣ်ဖှၣ်ဖှၣ်န့ၣ် သၢထံၣ် သွါကနၤ ဝံၤဘျီဒီး ဖံသးပှၢ်နီၤ ဝူစွဲဖံသးပှၢ်တဂၤန့ၣ် အဝဲဟံးထီၣ်ဝဲဒၣ်လုၢ်လၢအဒိၣ်တဘိ, ဟံးန့ၢ်ဝဲဒၣ်လုၢ်လၢအဒိၣ်တဘိဘျီဒီး ပမ့ၢ်ဘၣ်တဲန့ၣ်နီၤ အဝဲလဲၤဃီၤဝဲလၢ ဖးညၣ်လံၣ်အိၣ်န့ၣ်, တဘျီန့ၣ် အဝဲလဲၤ ဒ်သိးဒီးအဝဲလဲၤပြူန့ၢ်ဝဲကျါမးနီၤ, တဲဝဲဒၣ် တၢ်လံၤဖိဖးညၣ်လံၣ်ဧၢနီၤ ပြူက့ၤကလါ ပြူက့ၤကလါ ဟဲက့ၤ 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 အိၣ်ဒီးမိၢ်ဒီးပၢ်ဒီးပုၢ်ဒီးဝဲၢ်ဒီးဘူးတံၢ်ဆွေမျိုး ဟဲက့ၤ ဟဲက့ၤ ဟဲက့ၤနီၤ, ပြူထီၣ်ဝဲစးလၢခိၣ်သၣ်ဃံန့ၣ် တုၤလီၤလၢခီနီကၠီနီၤ, တဘျီန့ၣ် လီၢ်ခံကတၢၢ်န့ၣ် ထုကဖၣ်သၣ်ကမဲာ်ဝဲဒၣ် မ်နသုခံဂၤအံၤ သူၣ်တီသးတီလိာ်သး, ဒိၣ်ထီၣ်တပူၤဃီ လဲၤတပူၤဃီ အိၣ်တပူၤဃီ ဒ်သိးသိးနီၤ ထုကဖၣ်သၣ်ကမဲာ်ဝဲဒၣ် ဝံၤဘျီနီၤ အဝဲဘံထီၣ်န့ၢ်ဝဲအစုဃဲနီၤ ဘံထီၣ်န့ၢ်ဝဲအစုဝံၤနီၤ လဲၤလုၢ်ဖျ့တၢ်န့ၣ် ဘံထီၣ်န့ၢ်ဝဲဒၣ်အစုဝံၤဘျီဒီး ပှၤနၤ အဝဲဖဲလုၢ်ထီၣ်န့ၣ်မးနီၤ, ဖဲလုၢ်ထီၣ်န့ၣ် အဝဲပံတဲဝဲဒၣ်ပြဲကနၤ, ပံတဲဝဲဒၣ်လုၢ်ထီၣ်ဝံၤဘျီနီၤ အဝဲကၠူကၠီဝဲလၢသ့ၣ်ကျါန့ၣ် ပြဲပြဲပြဲဘျီဒီး ထီၣ်ဝဲလၢထီခိၣ်သၣ်ဃံဝံၤနီၤ ပာ်လီၤဝဲဒၣ်လၢ အဝဲ ဖးညၣ်လံၣ်အခိၣ်ထံလိၤန့ၣ်ဃဲနီၤ, တဘျီန့ၣ် အဝဲဟံးထီၣ်ကဒီးဝဲမနုၤလဲၣ် လုၢ်လၢဆံးတဘိနီၤ, တဘျီန့ၣ် အဝဲလဲၤပြူန့ၢ်ဝဲဒၣ် အဝဲ ဖါတံၢ်မၤ ဖါတံၢ်ခူၣ်ထူတဂၤန့ၣ်အဖိမုၣ်န့ၣ်မးနီၤ, ခီဖျိလၢအဝဲတယုၢ်ဝဲဒၣ်အမံၤဘၣ်အဃိန့ၣ် ပှၤကိးဆိလၢဖါတံၢ်ခူၣ်ထူအဖိမုၣ်နီၤ, ဖါတံၢ်ခူၣ်ထူအဖိမုၣ်နီၤ, တဘျီနီၤ အဝဲလဲၤပြူဒၣ်ကလၤဒ်သိးဒီးအဝဲအပြူဝဲဒၣ် အဝဲဖးညၣ်လံလီၤနီၤ. ပြူဝဲဝံၤဘျီဒုးမ့ၢ်ဘၣ်တဲန့ၣ်နီၤ, တဲဝဲဒၣ်လၢအဝဲ ဖါတံၢ်ကူၣ်ထူတၢ်န့ၣ် တဲဒၣ် တၢ်လံၤဖိအံၤဒုး နသုဖိခံဂၤအံၤဒုး ဖံကံၢ်ဃုာ်န့ၢ်သုအစုဒုးဝံၤလံ အဃိသတးန့ၣ်ဒုးနီၤ, သုကဘၣ်ဒုးအိၣ်တပူၤဃီ ဒုးအိၣ်တပူၤဃီ, သုတဘၣ်လိၣ်ထုးဖးအီၤတဂ့ၤ. တဘျီန့ၣ် စးထီၣ်ဖဲန့ၣ်န့ၣ်နီၤ, ဖဲမ့ၢ်ဘၣ်တဲန့ၣ် ဖံသးပှၢ်န့ၣ်တဲဝဲ ဖံသးပှၢ်န့ၣ်တဲဝဲ အဝဲအလံၤကွၢ်ခဲနီၤ, တဲဝဲဒၣ် ဖံဒုးဖံက့ၤကၠိလီၤနီၤ, ဖံကဘၣ်က့ၤကွၢ်ဒံးတၢ်လၢဟံၣ်ဒံး, ဖံဖီအီၣ်တၢ်တုၤအီၣ်တၢ်သ့ၣ်တဖၣ်န့ၣ်တဝံၤဒံးဘၣ်. တဘျီန့ၣ် ဖါတံၢ်ကူၣ်ထူတၢ်န့ၣ် တဲဝဲဒၣ်ဖံသးပှၢ်န့ၣ် ဒီးဖံဒီး အဝဲအီၣ်မ့ၤဒီးပှၤတပူၤဃီဖဲတသ့အီၤ, တဲဒၣ်ပှၤတၢ်လံၤခွါဧၢ, ဖံမ့ၢ်အီၣ်မ့ၤဖဲဒုးသ့နၤ, သနာ်က့သ့ၣ် တၢ်အီၣ်တၢ်အီလၢဖံဖီအီၣ်သ့ၣ်တဖၣ်န့ၣ်ဒုး လၢဟံၣ်လၢဃီဒုး ပှၤတအီၣ်နီတဂၤဘၣ်. အဃိသတးန့ၣ်ဒုး ဖံကဘၣ်က့ၤကွၢ်ကတဲာ်ကတီၤဒီး ဖံကဘၣ်က့ၤအီၣ်လၢဟံၣ်လီၤနီၤ. လၢနီတဘျီဒီးမးယါနီၤ, ဖံမ့ၢ်ဟးဘၣ်လၢနဟံၣ်မးဒီး ဖံကဟဲအီၣ်ဖဲအံၤ. ဖဲမ့ၢ်ဘၣ်တဲနီၤ ဖံသးပှၢ်န့ၣ်က့ၤနီၤ, က့ၤဘီဒုးပှၤနၤ အိၣ်တ့ၢ်လၢလီၢ်ခံန့ၣ်နီၤ, ဖါတံၢ်မၤညၣ်ဒီးဖါတံၢ်ကူၣ်ထူခံဂၤန့ၣ် တၢ်ဒီသကိးခံဂၤန့ၣ် အိၣ်တ့ၢ်လၢလီၢ်ခံဘီနီၤ, တဲဝဲဒၣ်မ့ၢ်န့ၣ် အသကိးခွါပှၤကူၣ်ထူဖိန့ၣ် ဖါတံၢ်မၤညၣ်တၢ်န့ၣ်တဲဝဲမ့ၢ်နီၤ, တဲဝဲဒၣ်သကိးခွါ, အံၤဒီးနဖိတဂၤအံၤဒီး နကယုၢ်မံၤဒ်လဲၣ်, အဒ့မ့ၢ်တဲကကအုန့ၣ် နကဘၣ်ယုၢ်န့ၢ်မံၤလီၤ. တဘျီန့ၣ် ဖါတံၢ်ကူၣ်ထူန့ၣ်တဲဒၣ် ပှၤနၤ ခွါဧၢနီၤ, သကိးခွါဧၢ, အံၤဒုးယဖိမုၣ်တဂၤဒုး ယကဘၣ်ယုၢ်န့ၢ်မံၤဒ်လဲၣ် မ့ၢ်ယတသ့ၣ်ညါဘၣ်. ပအိၣ်လၢမံၤခိၣ်ပှၢ်လၢ်ကျါယၤဒုး ပှၤနၤ ကယုၢ်တၢ်မံၤဒုးကီးမး. အဃိသတးန့ၣ် သးကဆိကမိၣ်တချုးလၢသးဖိမုၣ်ဒ့တဲာ်တမးန့ၣ် သးကမၤနီၣ်မၤဃါမံၤလီၤ. တဘျီန့ၣ်နီၤ အဝဲတဲသကိးတၢ်ကဒံကဒါဝံၤဒီး ပှၤနၤ မုၢ်ဘၣ်လါဘၣ်ဝံၤဒီး ဖါတံၢ်မၤညၣ်တၢ်န့ၣ်မ့ၢ်နီၤ, တဲဝဲဒၣ် ဖါတံၢ်ကူၣ်ထူတၢ်န့ၣ်, ဒီးတဲဝဲဒၣ်အံၤဒုးနီၤ မုၢ်ဘၣ်လါဘၣ်ဒုး အဃိသတးန့ၣ်ဒုး ဆိကမိၣ်ဒုးကဘၣ်က့ၤဆိလၢသၢ တဘျီန့ၣ် ဖါတံၢ်ကူၣ်ထူတၢ်န့ၣ် တဲဝဲဒၣ်ဖါတံၢ်မၤညၣ်န့ၣ်နီၤ, ဒီးသကိးခွါဒီး မ့ၢ်ဒၣ် မုၢ်ဘၣ်လါဘၣ်လံအဃိသတးဒုး နမ့ၢ်ဘၣ်က့ၤဒုးက့ၤဧါ, အဃိသတးန့ၣ် တဲသ့ၣ်ယကဘၣ် ကတဲာ်ကတီၤလံပူၤဃီပူၤဒီး ယကဘၣ်မၤကဆူးကဆါဒံး. တဘျီန့ၣ် ဖါတံၢ်မၤညၣ်တၢ်န့ၣ်က့ၤနီၤ ကၠီထီၣ်ဒီးဖိဝံၤဒီးက့ၤဝဲလၢအဟံၣ်န့ၣ် က့ၤလၢအဟံၣ်ဝံၤဒီး ပှၤနၤ ဖဲမ့ၢ်ဘၣ်တဲန့ၣ် ဖါတံၢ်ကူၣ်ထူတၢ်န့ၣ်နီၤ, အဝဲ ကၠီထီၣ်ဝဲဒၣ်လၢနီၤ အဖိမုၣ်ဒ့လီၢ်တခါ ဒၢလီၢ်တခါဝံၤဒီး အဟံၣ်လီၢ်တခါနီၤ လဲၤခူၣ်လီၤဝဲလၢဃီထံခိၣ်မဲာ်ညါန့ၣ်, ခူၣ်လီၤဝဲဝံၤနီၤ ယီၤတုၤလီၤဝဲဒၣ်သၢထံၣ်ဝံၤန့ၣ် ဟဲက့ၤထီၣ်ကဒီး, ဟဲက့ၤထီၣ်ဝံၤပှၤနၤ အမါန့ၣ်နီၤ ခီဖျိလၢအိၣ်ဖျဲၣ်အဖိနီၤ လီၤဘှံးလီၤတီၤအဃိသတးန့ၣ်နီၤ အဝဲဘၣ်သးသူအီဝဲဒၣ်ထံလီၤ. တဘျီန့ၣ်အဝၤန့ၣ်နီၤ အဝဲ လဲၤဘျၢၣ်န့ၢ်ဝဲထံချီမ့ၢ်နီၤ, လဲၤဘျၢၣ်ဝဲထံချီတဘျၢၣ်ဝံၤဒီး ပှၤန့ၣ် ဟဲကဒုးအီဝဲဒၣ်အဖိ ဟဲကဒုးအီဝဲဒၣ်အမါမ့ၢ်နီၤ, တဘျီန့ၣ်အမါန့ၣ်သးဆူၣ်ထီၣ်စဲးဖိ, ဖဲမ့ၢ်ဘၣ်တဲလၢအချ့နီၤ အဝဲမၤကဒံမၤကဒါနီၤ အိၣ်ကဒံအိၣ်ကဒါ ကွၢ်ထွဲကဒံကွၢ်ထွဲကဒါအဖိအမါနီၤ သုခံဂၤန့ၣ်, ဖဲမ့ၢ်ဘၣ်တဲန့ၣ်နီၤ ဖါတံၢ်ကူၣ်ထူတဂၤန့ၣ် အဖိမုၣ်န့ၣ်န့ၢ်ဝဲဒၣ်တနွံလံနီၤ, တနွံမ့ၢ်နီၤ ပှၤနၤအဒ့န့ၣ် တဲာ်ညါဖြါကနၤ, တုၤမ့ၢ်လၢနီၤ အဒ့တဲာ်ဘီနီၤ ဖါတံၢ်ကူၣ်ထူတဂၤန့ၣ်မ့ၢ်နီၤ ဆိကမိၣ်ပာ်ဝဲဒၣ်အဖိမုၣ်မံၤဝံၤလံနီၤ, ဆိကမိၣ်ဝဲဒၣ်လၢနီၤ တချုးလၢအမါဟၢဖၢဆါဒံးဘၣ်နီၤ, အဝဲ တနွံခံနွံန့ၣ် အဝဲလဲၤခူၣ်ထူနီၤ, ခူၣ်ထူန့ၣ် ထံၣ်န့ၢ်ထဲန့ၣ်တိၢ်ဘီလဲၣ်လဲၣ်လီၤ. အဃိသတးန့ၣ်နီၤ ခီဖျိလၢတၢ်လီၤလးမၤအသးဒ်န့ၣ်အဃိန့ၣ် ဖါတံၢ်ခူၣ်ထူန့ၣ်နီၤ ကယုၢ်န့ၢ်ဝဲဒၣ်အဖိမံၤလၢ နီၢ်တိၢ်ဘီလီၤ. ဆၢကတီၢ်ဖဲန့ၣ်နီၤ တုၤမ့ၢ်ဒၣ်ဒ့တဲာ်ဘီနီၤ အဝဲလဲၤဝဲလၢဖံသးပှၢ်နီၤ လဲၤကွဲမုာ်ဝဲဒၣ်ဖံသးပှၢ်လၢ ကဟဲပှံၤခိၣ်လုၢ်ထံမ့ၢ်နီၤ ကဟဲအီၣ်ဝံၣ်မ့ၤအီၣ်ဝံၣ်ထံနီၤ ကဟဲမၤဂ့ၤမၤဝါဝဲဒၣ် အဝဲဒ့တဲာ်မ့ၢ်နီၤ. အဃိသတးန့ၣ် လဲၤကိးဖံသးပှၢ် ဖံသးပှၢ်န့ၣ်ဟဲယံလီၤ. ဖံသးပှၢ်ဟဲဘီနီၤ အဝဲလဲၤကွဲမုာ်ဝဲဒၣ်ဘၣ်ဃးဒီးပှၤဒူဖိသဝီဖိဖဲသဝီတဖျၢၣ်န့ၣ်အပူၤန့ၣ် ဒီးအသကိးအပှၤသဝီဖိသ့ၣ်တဖၣ်န့ၣ်နီၤ လဲၤကွဲမုာ်ဝဲဒၣ်နီၤ ဟဲအီၣ် ဟဲနီၤ ဟဲဘီဒီးပှၤနၤ တဘျီန့ၣ် ဖံသးပှၢ်တဲဝဲဒၣ် ပှၤခူၣ်ထူဖိန့ၣ်နီၤ ဖါတံၢ်ခူၣ်ထူန့ၣ် တဲဝဲဒၣ်တၢ်လံၤဖိနီၤ အံၤဒုး နဖိမုၣ်တဂၤဒုး နကယုၢ်န့ၢ်မံၤဒ်လဲၣ်. တဘျီန့ၣ် ဖါတံၢ်ခူၣ်ထူတဂၤန့ၣ်တဲဝဲဒၣ် မ့ၢ်ဖံဧၢ, ယဖိမုၣ်တဂၤဒုး ယကယုၢ်န့ၢ်ဝဲဒၣ်အမံၤလၢနီၢ်တိၢ်ဘီလီၤနီၤ မ့ၢ်ကဂ့ၤယၤ. ပှၤနၤဖံသးပှၢ်န့ၣ်ဆိကမိၣ်လီၤဝဲဒၣ် ပှၤနၤမ့ၢ်နီၢ်တိၢ်ဘီဒုးကနၣ်မုာ်လီၤ. တဘျီန့ၣ် ဖါတံၢ်ခူၣ်ထူတဂၤန့ၣ်လီၤ လဲၤဟံးန့ၢ်ဝဲဒၣ် အဝဲလဲၤဟံးန့ၢ်ဝဲဒၣ် လံာ်ဘါတဘ့ၣ်မ့ၢ်နီၤ. လံာ်ဘါတဘ့ၣ်ဝံၤဒီးပှၤနၤ ဖါတံၢ်ခူ ခူသူၣ်ဒီးတဟံးန့ၣ်ဘၣ်ဒီး ဟဲက့ၤပာ်လီၤဝဲဃဲနီၤ ပာ်လီၤဘၣ်ဒီး ဖံသးပှၢ်နီၤ ကၠီထီၣ်ဝဲဒၣ်နီၣ်တိၢ်ဘီနီၤ, ကၠီထီၣ်ဝဲဒၣ်နီၣ်တိၢ်ဘီလၢ လ့ဘၣ်ပူၤဘၣ်နီၤ ပာ်လီၤဝဲဃဲ, ပာ်လီၤဝဲဘၣ်ဒီးပှၤနၤ အူတရံးဝဲနီၤ, တဝီ, ခံဝီ, သၢဝီနီၤ, ပှၤနၤဝဲ အူတရံးဝဲဒၣ်မနုၤလဲၣ်, သၢဝီပှဲၤထီၣ်ဘၣ်ဒီး ယုၢ်နၢမံၤနီၤ, တဲဝဲဒၣ်, တၢ်လံၤမုၣ်ဧၢ, အံၤဒုနီၤ နမိၢ်နပၢ် ဘၣ်သူၣ်ဘၣ်သးန့ၢ်နမံၤလၢ နီၣ်တိၢ်ဘီလီၤနီၤ, အဃိသတးန့ၣ်ဒု စးထီၣ်မုၢ်တနံၤညါအံၤဒီးခါဆူညါန့ၣ်ဒု ပှၤကကိးနမံၤလၢ နီၣ်တိၢ်ဘီလီၤနီၤ, တဘျီန့ၣ် အဝဲဟံးထီၣ်န့ၢ်ဝဲဒၣ်အထူၣ်မီတမီန့ၣ်, အဝဲတူၢ်လိာ်ဝဲဒၣ်အထူၣ်မီမီန့ၣ် ပျီကနၤ ဘီန့ၣ်ဒွဲၣ်ဒ့ဝဲဒၣ်အထူၣ်န့ၣ်တကၢနီၤ, တဘျီန့ၣ် အဝဲထူၣ်ဖုးဝဲဒၣ်ထွါထွါထွါနီၤ သၢထံၣ်, အဝဲဒွဲၣ်လီၤဝဲဒၣ်နီၣ်တိၢ်ဘီခိၣ်သၣ်ဃံနီၤ ပြါပြါပြါနီၤ, တဘျီန့ၣ်နီၤ စးထီၣ်ဖဲန့ၣ်န့ၣ် နီၣ်တိၢ်ဘီန့ၣ် ဘၣ်တၢ်ကိးဝဲဒၣ်မံၤလၢနီၣ်တိၢ်ဘီလီၤ. တဘျီန့ၣ်နီၤ ဖံသးပှၢ်န့ၣ်တဲဝဲဒၣ်မနုၤလဲၣ်, တုၤမ့ၢ်လၢဖံသးပှၢ်တဂၤန့ၣ် ယုၢ်န့ၢ်ဝဲဒၣ်နီၤ နီၣ်တိၢ်ဘီအမံၤဘီန့ၣ် အဝဲတဲဝဲဒၣ် နီၣ်တိၢ်ဘီအပၢ်န့ၣ်မ့ၢ်နီၤ, တဲဝဲဒၣ်နီၣ်တိၢ်ဘီအပၢ်န့ၣ်, တဲဝဲဒၣ်တၢ်လံၤခွါဧၢ, အံၤဒု ဖံဒုယုၢ်န့ၢ်နဖိမုၣ်မံၤဒုဝံၤလံ အဃိသတးန့ၣ်ဒု ဖံကဘၣ်ပှ့ၤခိၣ်ပှ့ၤနၢ်လီၤ. တဘျီန့ၣ်နီၤ ဖါတံၢ်ခူသူၣ်တဂၤနီၤ လဲၤဟံးန့ၢ်ဝဲဒၣ်ကလါမါဖးဒိၣ်လၢဒိၣ်ကတၢၢ်လၢအဟံၣ်ပူၤတဘ့ၣ်, တဘျီန့ၣ်လူလီၤဝဲဒၣ်နီၤ သ့ၣ်ယီၢ်ထံနီၤ လၢကလါမါပူၤဘီနီၤ, အဝဲတဲဝဲဖံသးပှၢ်န့ၣ်နီၤ, ဖံဧၢ အံၤဒု သ့ၣ်ယီၢ်ထံဒု ကတဲာ်ကတီၤပာ်သးလံနီၤ, အဃိသတးန့ၣ် နဟဲပှ့ၤခိၣ်လုၢ်ထံန့ၣ်လံ. တဘျီန့ၣ် ဖံသးပှၢ်န့ၣ်ဟဲလီၤဘီနီၤ, ဖံသးပှၢ်ဒု နသ့ၣ်ညါတၢ်လီၤနီၤ ခီဖျိလၢ အသူၣ်ပှၢ်သးပှၢ်လံအဃိသတးန့ၣ် အခိၣ်ဆူၣ်စ့ၢ်ကီးဝါလၢာ်လံ, တကးဒံးဘၣ်န့ၣ် အခိၣ်ဆူၣ်စ့ၢ်ကီး လီၤထဲးဘိကလၢာ်ယီၢ်နီၤ တၢ်အိၣ်တ့ၢ်ဂ့ၤ ပြငိပြငါလံတဘိလၢနတဘိလီၤနီၤ, နာ်က့သ့ၣ် ခိၣ်ဆူၣ်တအိၣ်အါလၢၤဘၣ်, နမ့ၢ်ကွၢ်မ့ၢ်ထံဒုနီၤ ဖျါလၢအလဲန့ၣ်နီၤ ခိၣ်သၣ်ဃံဖျၢၣ်န့ၣ် အလဲန့ၣ်ဖျါဒီဖျၢၣ်, ခိၣ်ဆူၣ်တအိၣ်သနာ်က့သ့ၣ် အိၣ်တအါဘၣ်ကဲန့ၣ်ဧါ. တဘျီန့ၣ် ဖါတံၢ်ခူသူၣ်န့ၣ်နီၤ ကိးဃီဝဲဒီးဖံသးပှၢ်န့ၣ် လဲၤဃီနီၤ လဲၤဃီဝဲနီၤ လဲၤကဲကဲတကဲကဲ ခီဖျိလၢအသးပှၢ်ဒိၣ်အဃိန့ၣ် လဲၤဃီဝဲနီၤ ဆ့ၣ်နီၤဝဲဃဲနီၤ ဘီန့ၣ်ဒီးအခိၣ်သၣ်ဃံဝဲဒီး ဖါတံၢ်ခူသူၣ်တဂၤန့ၣ် ဘျၢထီၣ်န့ၢ်ဝဲဒၣ် ဘျၢထီၣ်န့ၢ်ဝဲဒၣ်မနုၤလဲၣ် သ့ၣ်ယီၢ်ထံဘီနီၤ လူလီၤဝဲဒၣ်လၢ ဖံသးပှၢ်တဂၤန့ၣ် ခိၣ်သၣ်ဃံနီၤ ဘီန့ၣ်ဖံသးပှၢ်န့ၣ်နီၤ ဆိၣ်ဂ့ၤဆိၣ်ဝါဝဲဒၣ်နီၤ အဝဲနီၣ်တိၢ်ဘီနီၤ ပှ့ၤခိၣ်ဃီနီၤ ပှ့ၤခိၣ်ပှ့ၤနၢ်ဝဲဒီးနီၤ အီၣ်တကိးအီတကိးဘီနီၤ ပှၤနီၤ သူၣ်ဖှံသးညီယဲလီၤ. တုၤလၢနီၤ အီၣ်တကိးအီတကိးဝဲဝံၤဝံၤဒီး ပှၤနီၤ ပှ့ၤခိၣ်ပှ့ၤနၢ်နီၤ လဲၤတဂၤဝံၤတဂၤ တဂၤဝံၤတဂၤနီၤ ပှ့ၤခိၣ်ပှ့ၤနၢ်ဝံၤနီၤ အီၣ်တကိးအီတကိးဝံၤနီၤ နၤက့ၤလၢဟံၣ်ယၤက့ၤလၢဃီနီၤ တဂၤလၢဟံၣ်တဂၤလၢဃီန့ၣ်က့ၤဝဲနီၤ. တုၤလၢက့ၤဝဲနီၤ မ့မ့ၢ်အဝဲ ဖါတံၢ်မၤညၣ်ဒီးတက့ၤဘၣ်နီၤ ဖါတံၢ်မၤညၣ်ဒီးတက့ၤဘၣ်. ဆ့ၣ်နီၤအိၣ်တကိးတဲတကိးဝဲတုၤလၢ မုၢ်ဘၣ်လါဘၣ်လၢ အခါဘၣ်လၢ ကဘၣ်က့ၤလၢဟံၣ်ကဘၣ်က့ၤလၢဃီဝဲပှၤနီၤ. တဘျီန့ၣ် အဝဲသ့ၣ်ဒီဖိမိၢ်သၢဂၤန့ၣ် ဒီဖိမိၢ်ဒီဖိပၢ်သၢဂၤန့ၣ် က့ၤဝဲယဲလီၤ. က့ၤဘီနီၤ တုၤလၢမုၢ်ဆ့ၣ်ထီၣ်တနံၤဘီနီၤ ခီဖျိလၢဖါတံၢ်ခူသူၣ်အဖိမုၣ်န့ၣ်မ့ၢ်နီၤ န့ၢ်ဝဲဒၣ်တနွံဘျဲၣ်ဘျဲၣ် ခံနွံကန့ၢ်ယဲန့ၣ်ဘီန့ၣ် အခီပညီ အဃိသတးန့ၣ် အဝဲပာ်တ့ၢ်ဝဲဒၣ်အဖိဒီးအမါလၢဟံၣ်န့ၣ်သ့လီၤ. တဘျီန့ၣ် အဝဲလဲၤဃုခူသူၣ်လီၤ. တဘျီန့ၣ် အဝဲလဲၤဃုခူသူၣ်ဒီးလီၤနီၤ. လဲၤဃုခူသူၣ် လဲၤဃုခူသူၣ်လီၤ. ဖဲအဝဲလဲၤဃုခူသူၣ်အဆၢကတီၢ်န့ၣ်နီၤ အဝဲလဲၤဘၣ်ဝဲဒၣ်လၢနီၤ ပှၢ်ယိၤပူၤပှၢ်လၢ ပှၤလဲၤတတုၤက့ၤတတုၤဘၣ် ဘၣ်မနုၤဃိလဲၣ်နီၤ. ဖဲပှၢ်ဖဲအကတီၢ်ကတီၢ်ဖဲအသုလဲၤတုၤက့ၤတုၤသ့ၣ်တဖၣ်န့ၣ်ဒီး အသုသ့ၣ်တဖၣ်န့ၣ်မ့ၢ်နီၤ အဝဲဖါတံၢ်ခူသူၣ်ဒီး အပှၤတဝီဖိတဂၤခံဂၤန့ၣ်ဟီဒီး လဲၤခူၣ်ဝဲဒၣ်နီၤ ဝးလဲၤလံအဃိသတးန့ၣ်ဒီး ထူတအိၣ်လၢၤဘၣ်နီၤ. အဝဲဘၣ်လဲၤဝဲလၢနီၤ တၢ်လီၢ်လၢနီၤ အသုတလဲၤတုၤဘၣ်က့ၤတတုၤဘၣ်သ့ၣ်တဖၣ်န့ၣ် လဲၤဝဲနီၤ လဲၤခူၣ်ဝဲထူဖဲန့ၣ်န့ၣ် ပှၤနီၤ လဲၤခူၣ်ဝဲထူဖဲန့ၣ်ဘီနီၤ တၢ်တဲနီၤနီၤ ခီဖျိလၢပှၢ်ယိၤပူၤအဃိန့ၣ်နီၤ တၢ်မံၤလၤသ့ၣ်တဖၣ်န့ၣ် အိၣ်စ့ၢ်ကီးလီၤ. ဒီးအဝဲလဲၤဝဲနီၤ လဲၤခူၣ်ထူန့ၣ်နီၤ တၢ်တဲဒၣ်အသုန့ၣ် လဲၤကၠီၤဝဲလၢချံပျၢ်အံၤ လဲၤကၠီၤဝဲလၢ တၢ်ပီးတၢ်လီနီၤ စုကဝဲၤတၢ်ပီးတၢ်လီလၢကဘၣ် သူဝဲဒၣ်အဂီၢ်န့ၣ်မ့ၢ်နီၤ. တဘျီန့ၣ် အဝဲလဲၤတုၤဝဲလၢပှၢ်ဝဲနီၤ လဲၤခူၣ်ထူအဆၢကတီၢ်န့ၣ်နီၤ တၢ်တဲဒၣ်နီၤ ပှၢ်တပှၢ်န့ၣ်ဒုးနီၤ လီၤကဟုလီၤကညီၢ်လီၤ လီၤပျံၤလီၤဖုးနီၤ သ့ၣ်ဂံၢ်ဝၣ်စဲလၢနီၤ လီၤကစဲၤလၢသ့ၣ်ခံသ့ၣ်တဖၣ်န့ၣ်အိၣ်အါမး. တဘျီန့ၣ် ဖါတ့ၢ်ခူၣ်ထူန့ၣ် ဖဲခူၣ် ဖဲအသုသ့ၣ်တဖၣ်န့ၣ် ခူၣ်ထူဆၢကတီၢ်န့ၣ်နီၤ ဖဲမ့ၢ်ဘၣ်တဲန့ၣ် တၢ်မံၤလၤနီၤ, ထွံၣ်မံၤ, ထွံၣ်မံၤလၢနီၤ အဆူၣ်ကဖူၣ်ကဖူၣ်သ့ၣ်တဖၣ်န့ၣ်မ့ၢ်နီၤ, တမ့ၢ်ထွံၣ်မံၤလၢ ဒ်သိးတမ့ၢ်အဝဲ တမ့ၢ်ဖါတံၢ်ပလီထွံၣ်မံၤသ့ၣ်တဖၣ်မ့ၢ်နီၤ. တၢ်လၢဖါတံၢ်ပလီထွံၣ်မံၤဆၢနီၤဒီး တၢ်ဃိအီၣ်ဧါ မ့ၢ်တၢ်ဖိအီၣ်ဧါ အဆူၣ်လီၤထဲနါလီၤထဲတဘျုးတဘျ့ဘၣ်ဘၣ်ဒီး အခံသ့ၣ်တဖၣ်န့ၣ် ဒ်သိးဒီးခံကၢ်ဒီးထွံၣ်မံၤဆၢန့ၣ်, မ့မ့ၢ်လၢယတဲထွံၣ်မံၤတခါဒီး အဆူၣ်ကဖူၣ်မ့ၢ်နီၤ ထွံၣ်မံၤဖးဒိၣ်တဆၢန့ၣ် ပှၤနၤ, တဘျီန့ၣ်ဒုးနီၤ အဝဲထွံၣ်မံၤသ့ၣ်တဖၣ်န့ၣ်နီၤ အူယူၤသီၣ်ယါမးနီၤ, အူယူၤသီၣ်ဝဲဒၣ်န့ၣ် တပြံဘၣ်. ဖဲအဝဲအူယူၤဆၢကတီၢ်န့ၣ်နီၤ ဖါတံၢ်ခူၣ်ထူတဂၤနီၤ ဖုးဘၣ်ယၤသးလီၤ. တဘျီန့ၣ် အဝဲတဲဝဲဒၣ် အပှၤသ့ၣ်တဖၣ်န့ၣ်မ့ၢ်နီၤ, တဲဝဲဒၣ်အပှၤသ့ၣ်တဖၣ်န့ၣ်, အံၤဒုးနီၤ တၢ်မံၤလၤသ့ၣ်တဖၣ်ဒုး အိၣ်ဝးတရံးပှၤလီၤ. အဃိသတးန့ၣ်ဒုး ပမ့ၢ်တီၢ်ဖဲဒုးတသ့ဘၣ်. ပကဘၣ်ဃုပလီၢ်ပကျဲ တချုးလၢမုၢ်လီၤနုာ်လၢၤဘၣ်ဒီး ပကဘၣ်ဃုပလီၢ်ပကျဲလီၤနီၤ. ပှၤနၤ ဆၢကတီၢ်ဖဲန့ၣ်နီၤ ပှၤတဝီဖိလၢလဲၤပိာ်ခံတဂၤခံဂၤန့ၣ်နီၤ ပျံၤတၢ်ဖုးတၢ်လီၤနီၤ ဘၣ်ယိၣ်ဝဲလၢ အဖိအမါသ့ၣ်တဖၣ်န့ၣ် ကအိၣ်တ့ၢ်မုၣ်ကမဲဖိဃဲ အဝဲပျံၤတၢ်လီၤနီၤ. တဘျီန့ၣ် အဝဲတဲဝဲဒၣ်ဖါတံၢ်ခူၣ်ထူန့ၣ် တဲဝဲဒၣ်သဝီသးပှၢ်ဧၢ, အံၤဒုး ပပျံၤလၢပဖိပမါသ့ၣ်တဖၣ်န့ၣ် ကအိၣ်ဘၣ် ကအိၣ်တ့ၢ်မုၣ်ကမဲဖိဃဲလီၤ. အဃိသတးဒီး ပကြၢးလၢပကက့ၤ ပဂုာ်ပျီခံလီၤ. ပကြၢးလၢပကက့ၤဆူဟံၣ်လီၤ. ပတကြၢးမံတီၢ်ဖဲဘၣ်. တဘျီန့ၣ် ဖါတံၢ်ခူၣ်ထူန့ၣ်မ့ၢ်နီၤ တဲဝဲဒၣ် တမ့ၢ်ဘၣ်နီၤ, အံၤဒုး ပမ့ၢ်က့ၤကဒါဒုး တမ့ၢ်လၢပက့ၤကတုၤဘၣ်. ပက့ၤဒုး ပကဘၣ်မံတီၢ်လၢကျဲလီၤတံၢ်လီၤ. အဃိသတးန့ၣ်ဒုးနီၤ ပကြၢးမံတီၢ်ဖဲလီၤ ပကခူၣ်ဆိထူဖဲ ဝံၤမးနီၤ တချုးလၢမုၢ်ဟါဘၣ်န့ၣ် ပကတ့ထီၣ်ဝဲဒၣ်ပလီၢ်ပကျဲလၢသ့ၣ်ခံဝၣ်ခံဒီး ပကမံလၢသ့ၣ်ခံဝၣ်ခံလီၤနီၤ. ပမံလၢဟီၣ်ခိၣ်ဖီလာ်ဒုး ပမံလၢဟီၣ်ခိၣ်လိၤဒုး တပူၤဖျဲးဘၣ်နီၤ. အဃိသတးန့ၣ်ဒုး ပကဃုပလီၢ်ပကျဲနီၤ တချုးလၢမုၢ်လီၤနုာ်ဒံးဘၣ်န့ၣ် တဘျီန့ၣ် အသုသ့ၣ်တဖၣ်န့ၣ်နီၤ ခီဖျိလၢ တဲဝဲဒၣ် တဲဝဲနီၤ တဲပီၣ်တဲပီသကိးလိာ်သးဒ်န့ၣ်အဃိန့ၣ်နီၤ တဂၤလၢသူၣ်ဆူၣ်သးဂဲၤန့ၣ်နီၤ ခူၣ်လီၤနီၤ. ခူၣ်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 နီၤ တုၤလၢခူၣ်ဝဲအံၤဝံၤဒီး န့ၢ်ဝဲဒၣ်ထူဖိနီၤ န့ၢ်ဝဲဒၣ်ထူဖိလွဲဖိနီၤ တၢ်လီၢ်လံၤတၢ်ဖီၣ်ဃာ်နီၤ ဘၣ်ဃးဒီးတၢ်လၢညါသ့ၣ်တဖၣ်န့ၣ်နီၤ အသုထံၣ်န့ၢ်ဝဲဒၣ်နီၤ ဘၣ်ဃးတပၢၤနီၣ်ဒိ ထူဖိလွဲဖိသ့ၣ်တဖၣ်န့ၣ် န့ၢ်ဝဲဒၣ်ယဲ မုၢ်န့ၣ်ကလီၤနုာ်လီၤ. တချုးလၢမုၢ်လီၤနုာ်ဒံးဘၣ်နီၤ အသုသ့ၣ်သၢဂၤလွံၢ်ဂၤန့ၣ် လဲၤဃုကျီန့ၢ်သ့ၣ်ကျီန့ၢ်ဝၣ်နီၤ တဘျီန့ၣ် ကဟီၣ်ဝဲလၢအဝဲ သ့ၣ်ခံန့ၣ်နီၤ ဖါတံၢ်ခူၣ်ထူအီၤနီၤ ထီၣ်တ့န့ၢ်နီၤ ထီၣ်ဘံလၢသ့ၣ်ဃံၣ်ဝၣ်ဘိနီၤ ဘံထီၣ်ဝဲဒၣ်လီၢ်ကျဲလၢသ့ၣ်ခံဘၣ်နီၤ တုၤမ့ၢ်လၢမုၢ်လီၤနုာ်ဝံၤဒီး အဝဲ ထီၣ်မံဝဲလၢသ့ၣ်ခံကိးဂၤဒဲးနီၤ. မ့မ့ၢ်အသုတၢ်ဖိတၢ်လံၤ တၢ်ပီးတၢ်လီသ့ၣ်တဖၣ်န့ၣ်ဒီး ခီဖျိလၢနီၤ အဃၢအဃိသတးန့ၣ် ကဟီၣ်ဝဲတန့ၢ်ဘၣ်နီၤ ပာ်ထီၣ်ပာ်ဝဲလၢ ပာ်ထီၣ်ဝဲလၢမနုၤလဲၣ် သ့ၣ်ကြၢ်ဆူၣ်န့ၣ်လီၤ. တုၤလၢမုၢ်ဟါဝံၤနီၤ တုၤလၢတၢ်ခံးလီၤယီၤထီၣ်ဝံၤန့ၣ်နီၤ ထွံၣ်မံၤသ့ၣ်တဖၣ်န့ၣ်ဒုးနီၤ အူယူၤဝဲထံၣ်န့ၣ်နီၤ ပှဲၤပှဲၤနီၤ သီၣ်ကလီၤလၢပှၢ်ပူၤန့ၣ်နီၤ အူယူၤဝဲထံၣ်န့ၣ် သီၣ်ကလီၤဝဲန့ၣ်နီၤ ကနၣ်တဘူၣ်ကနၣ်တကဲလၢၤဘၣ်နီၤ. မ့မ့ၢ်ပှၤတဝီဖိသၢဂၤလွံၢ်ဂၤန့ၣ်နီၤ လၢအလဲၤပိာ်ဝဲဒၣ် ဖါတံၢ်ခူၣ်ထူတဂၤန့ၣ် အခံအီၤဒုးပှၤနၤ ပမ့ၢ်ဘၣ်တဲန့ၣ်နီၤ ပျံၤတၢ်ဖုးတၢ်ညါန့ၣ်နီၤ အ့ၣ်ပျံၤဆံးခးညါန့ၣ် တဲတသ့တဲတဘၣ်လၢၤဘၣ်နီၤ နၢကဖူၣ်နၢကလၢ်လၢ လီၢ်မံလီၢ်ဂဲၤသ့ၣ်ခံဝၣ်ခံန့ၣ် တဘျီန့ၣ်နီၤ ထွံၣ်မံၤသ့ၣ်တဖၣ်န့ၣ် ဟဲလီၤသီၣ်နီၤ ဟဲလီၤအူယူၤသီၣ်ဘူးထီၣ် ဘူးထီၣ် ဘူးထီၣ် ဘူးထီၣ်နီၤ ဟဲလီၤသီၣ်ဘူးထီၣ်ဘူးထီၣ်ဘၣ်ဒီးပှၤနၤ ပမ့ၢ်ဘၣ်တဲန့ၣ်နီၤ ဟဲလီၤအူယူၤသီၣ်ဘူးထီၣ်ဘူးထီၣ်ဘၣ်ဒီးပှၤနၤ ဖါတံၢ်ခူၣ်ထူန့ၣ်နီၤ ဆဲးထီၣ်ပာ်ဝဲဒၣ်အချံၣ်န့ၣ်ဃဲကနၤနီၤ ဆဲးထီၣ်ပာ်ဝဲဒၣ်အချံၣ်န့ၣ်ဃဲဘၣ်နီၤ ဟဲလီၤတဂ့ၤနီၤ တဲဝဲဒၣ် ဟဲဒုး ဘျးဒၣ် ဟဲလီၤဝဲနီၤ ဟဲလီၤဟဲလီၤဟဲလီၤဘၣ်ဒီးပှၤနၤ ထွံၣ်မံၤသ့ၣ်တဖၣ်န့ၣ်မ့ၢ်နီၤ ဆံၣ်ဆါသရံးဝဲဒၣ်သ့ၣ်ခီၣ်ထံးန့ၣ် ဆံၣ်ဆါသရံး ဆံၣ်ဆါသရံးဝဲနီၤ ကွၢ်ဝဲလၢသ့ၣ်ခံန့ၣ်နီၤ ထွံၣ်မံၤသ့ၣ်တဖၣ်န့ၣ် ကွၢ်ထီၣ်ဝဲလၢသ့ၣ်ခံဘၣ်ဒီးပှၤနၤ ထံၣ်ဝဲဒၣ်လၢနီၤ ပှၤကညီသ့ၣ်တဖၣ်ဟဲတုၤက့ၤတုၤလၢတၢ်လီၢ်တတီၤအံၤသ့ဒ်လဲၣ်နီၤ. ကွၢ်ဝဲနီၤ ဆိကမိၣ်ထီၣ်ဝဲထွံၣ်မံၤသ့ၣ်တဖၣ်န့ၣ် တဘျီန့ၣ် ထွံၣ်မံၤသ့ၣ်တဖၣ်န့ၣ်နီၤ ကွၢ်ဝဲဒၣ်တၢ်ဒ်တညီဘၣ်နီၤ. တဘျီန့ၣ် ထွံၣ်မံၤသ့ၣ်တဖၣ်န့ၣ် က့ၤထီၣ်ကဒါလၢတၢ်ဒူၣ်ဒီခိၣ်လီၤ. က့ၤထီၣ်နီၤ က့ၤအိၣ်ခီ အူယူၤအိၣ်ခီ က့ၤအိၣ်ခီ အူယူၤအိၣ်ခီနီၤ က့ၤထီၣ်တုၤလၢတၢ်ဒူၣ်ဒီခိၣ်ဝံၤလံနီၤ လီၤမၢ်. တဘျီန့ၣ် ဖါတံၢ်မၤညၣ်ဒီး အဝဲ အပှၤတဂၤခံဂၤန့ၣ်နီၤ ခံအသၢဂၤလွံၢ်ဂၤန့ၣ် မံကမၣ်ညါအသးနီၤ တုၤလၢအဝဲတၢ်ဘှ့ၣ်တၢ်ဘှီၣ်ဝဲနီၤ အသုမံကမၣ်အသးဘၣ်နီၤ မံဖးထီလီၤ. တုၤလၢနီၤ အသုမံကမၣ်အသးဘၣ်ဒီး တၢ်တဲဒၣ်နီၤ တၢ်ကလုၢ်သီၣ်ထီၣ်လၢကစၢၢ်ဝၣ်ဘးခီန့ၣ်နီၤ သီၣ်ထီၣ်ညါမး မ့မ့ၢ်ဖါတံၢ်ခိၣ်ထူထူနီၤ အနၢ်ဒ့မးနီၤ အနၢ်ဒ့တပှၢ်လီၤ. နၢ်ဒ့တပှၢ်ဝဲ အနီၢ်သးဃဲနီၤ နီၢ်သးဝဲဒီး ဆ့ၣ်နီၤဖၢမုာ်ဃဲဃဲနီၤ ကွၢ်လၢလါန့ၣ်နီၤ လါသံလါပှဲၤမးအံၤလီၤ. ဖၢထီၣ်ဝဲဒၣ်မီၤနီၤ ဆ့ၣ်နီၤဆိကမိၣ်ထီၣ်ဃဲနီၤ ဆိကမိၣ်ထီၣ်ဝဲဒၣ်တၢ်လီၢ်တတီၤဒီးပှၤနၤ တပ့ၢ်ဘၣ်နီၤ တပ့ၢ်ဘၣ် တပ့ၢ်ဘၣ်. တဘျီန့ၣ် ပမ့ၢ်ဘၣ်တဲန့ၣ်မ့ၢ်နီၤ ဖါတံၢ်ခိၣ်ထူတဂၤန့ၣ်နီၤ ဆ့ၣ်နီၤဆိကမိၣ်ထီၣ်ဝဲဒီး ပှၤနီၤ ဆိကမိၣ်ဝဲတဘၣ် ဆိကမိၣ်ဝဲတပဝီနီၤ မံဝဲတန့ၢ်လၢၤဘၣ်နီၤ. မ့မ့ၢ်လၢအပှၤသၢဂၤလွံၢ်ဂၤန့ၣ်ဒုးမံနီၤ ကသးသီၣ်မး ခြီခြါ ခြီခြါနီၤ. ဖါတံၢ်ခိၣ်ထူတဂၤနီၤ အိၣ်တုၤလၢမုၢ်ဝါဘီနီၤ မုၢ်ဝါဘီနီၤ စံၣ်လီၤလၢ အဝဲန့ၣ်လဲၣ် သ့ၣ်ဖလးဘီဒီး ဖီအီၣ်တ့ၤအီၣ်နီၤ မၤကူးထီၣ်မၤကဲၤထီၣ်ဝဲဒၣ် မၤကူးထီၣ်မၤကဲၤထီၣ် ဖီအီၣ်နီၤ ဖီအီၣ်ဝဲတၢ်တဂၤန့ၣ် ပမ့ၢ်က့ၤကွၢ်က့ၤလၢအဝဲ ဖါတံၢ်မၤညၣ်နီၤ တုၤလၢမုၢ်ဝါထီၣ်ဘီဒီး ပှၤနၤ ဖါတံၢ်မၤညၣ်ဒုးနီၤ လဲၤလီၤဝဲလၢ ထံကျိပူၤန့ၣ် လဲၤလီၤဝဲလၢထံကျိပူၤနီၤ တၢ်တဲနီၤ လဲၤလီၤဃုအီၣ်ညၣ် လဲၤလီၤဃုအီၣ်ဒ့ လဲၤလီၤဃုအီၣ်ညၣ်လၢထံကျိပူၤန့ၣ် ကွံာ်လီၤဝဲဒၣ်ပှၤမ့ၢ်နီၤ ကွံာ်လီၤဝဲဒၣ်ပှၤနီၤ ဖဲအဝဲကွံာ်လီၤဝဲဒၣ်ပှၤအဆၢကတီၢ်န့ၣ်နီၤ အဝဲထံၣ်ဝဲဒၣ်လၢနီၤ အဝဲ ထံကျိကၢၢ်နံၤန့ၣ်မ့ၢ်နီၤ အကဲဒၣ်မနုၤလဲၣ် ဂုၢ်ဖးဒိၣ်တဘိန့ၣ် အဝဲဘံဝဲဒၣ် ထွံၣ်မံၤမိၢ်ဒၢတဒုမ့ၢ်နီၤ အဝဲဘံတံၢ်ဝဲဒၣ်ထွံၣ်မံၤမိၢ်ဒၢတဒုနၤဧၢ တဘျီန့ၣ်နီၤ ထွံၣ်မံၤမိၢ်ဒၢတဒုန့ၣ် ကိးယါမး ကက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 ကနီၤ ကိးယါန့ၣ်နီၤ ဒ်သိးဒီးအဝဲကမၤထူၣ်ဖျဲးအသးန့ၣ် မၤထူၣ်ဖျဲးတန့ၢ်လၢၤဘၣ် ဘၣ်မနုၤအဃိလဲၣ် ဂုၢ်ဖးဒိၣ်တဘိနီၤ တၢ်နီၤ တၢ်လၢဂုၢ်မံၤန့ၣ်သ့ၣ်ညါတၢ်လီၤနီၤ အဝဲဘံတၢ်ဘၣ်နီၤ အဝဲဘံတံၢ်နီၤ ဘံယါန့ၣ်နီၤ ထွံၣ်မံၤမိၢ်တဒုန့ၣ် ကအံၣ်ညါလၢာ်လီၤ. တဘျီန့ၣ် တုၤမ့ၢ်လၢဖါတံၢ်မၤညၣ်တဂၤန့ၣ်နီၤ ထံၣ်ဝဲလၢ ဂုၢ်ဖးဒိၣ်တဘိန့ၣ် ဘံတံၢ်ဝဲဒၣ်ထွံၣ်မံၤတဒုန့ၣ်မ့ၢ်နီၤ တၢ်တဲနီၤ အဝဲကရီလဲၤမၤထူၣ်ဖျဲးလီၤနီၤ လဲၤဝါဝဲချံန့ၣ်နီၤ လဲၤဝါဝဲအဝဲထိတဘ့ၣ်န့ၣ် ဝါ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 နီၤ ဝါဝါလဲၤတုၤဝဲလၢ အဝဲထံကၢၢ်နံၤမ့ၢ်နီၤ အဝဲန့ၣ် အဝဲစံၣ်လီၤလီၤ စံၣ်လီၤဝဲနီၤ စံၣ်လီၤဝဲဒၣ်ဘၣ်နီၤ တၢ်တဲနီၤ လဲၤဃီၤဘၣ်နီၤ ပှၢ်နီၤ လဲၤဝဲဘၣ်ဒီး လဲၤဝဲဘူးထီၣ်လၢဂုၢ်ဘၣ်နီၤ ဂုၢ်ဖးဒိၣ်တဘိန့ၣ်နီၤ ကလီၤနီၤ ဂုၢ်တဘိန့ၣ် ဂုၢ်ကလီၤဖးဒိၣ်တဘိန့ၣ် ကွၢ်ထီၣ်ဝဲဒၣ်အမဲာ်သၣ်န့ၣ် ကွၢ်မး စါ စါ ကိးယဲန့ၣ်ဘၣ်ဒီး ဖါတံၢ်မၤညၣ်နီၤ အဝဲလဲၤဟံးန့ၢ်ဝဲဒၣ်နီၢ်ကၠီၤပီးတဘိန့ၣ်မ့ၢ်နီၤ လဲၤပိာ်လီၤဝဲဒၣ်မနုၤလဲၣ် ဂုၢ်တဘိန့ၣ် ခိၣ်သ့ၣ်န့ၣ် ထးမ့ၢ်ထး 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 ထးမ့ၢ်ထးနီၤ ပှၢ်နၤ ဂုၢ်ဖးဒိၣ်တဘိန့ၣ် ခါဝဲတပှဲၤအီၤနီၤ ဂုၢ်ဖးဒိၣ်တဘိန့ၣ်နီၤ လီၤကဆှၣ်မ့ၢ်နီၤ သံဝဲဖဲန့ၣ် မ့မ့ၢ်လၢထွံၣ်မံၤမိၢ်ဒၢပှၢ်လံကံတဒုနီၤဟီ ပမ့ၢ်ဘၣ်တဲန့ၣ် အဝဲ ဂုၢ်တဘိန့ၣ်ဘံအီၤဘၣ်နီၤ အဝဲဒ်သိးအခီၣ်န့ၣ်ကၢ်မ့ၢ်နီၤ အခီၣ်န့ၣ်ကၢ် ခံန့ၣ်လီၤဘျ့ တဘျီန့ၣ် ဖါတံၢ်မၤညၣ်န့ၣ်နီၤ ကၠီၤထီၣ်ဝဲဒၣ်ထွံၣ်မံၤတဒုန့ၣ်နီၤ ကကၠီၤထီၣ်ဝဲဒီး တၢ်ကအ့ၣ်အီၤ တၢ်မၤတဘၣ်ဘၣ်နီၤ တဘျီန့ၣ် အဝဲလဲၤဟံးန့ၢ်ဝဲဒၣ်သ့ၣ်ကြၢ်မ့ၢ်နီၤ လဲၤကျီန့ၢ်ဝဲဒၣ်သ့ၣ်ကြၢ်မ့ၢ်နီၤ ဟဲက့ၤဘၣ်ဒီး အဝဲဆီၣ်တံၢ်လီၤဝဲဒၣ် ထွံၣ်မံၤမိၢ်တဒုန့ၣ် ခိၣ်သၣ်ဃံန့ၣ်မ့ၢ်နီၤ အဝဲလဲၤသ့ၣ်ကြၢ်န့ၣ် တဘျီန့ၣ် အဝဲလဲၤဘၣ်နီၤ လဲၤဖီတံၢ်ဝဲဒၣ်ခိၣ်သၣ်ဃံဘၣ်ဒီး ခီဖျိလၢထွံၣ်မံၤမိၢ်တဒုန့ၣ် အခံန့ၣ်လီၤဘျ့ အခီၣ်န့ၣ်ကၢ်အဃိန့ၣ် အဝဲဟူးတန့ၢ်ဂဲၤတန့ၢ်လၢၤဘၣ်. ဖါတံၢ်မၤညၣ်တဂၤန့ၣ်နီၤ ဘံတံၢ်ဝဲဒၣ်အထးခိၣ်ဒီး အဝဲသ့ၣ်ဃံၣ်န့ၣ်မ့ၢ်နီၤ ဘံတံၢ်ဝဲဒၣ်အထးခိၣ်ဒီးသ့ၣ်ဃံၣ်ဘၣ်ဒီး ပမ့ၢ်ဘၣ်တဲန့ၣ် အဝဲကၠီၤထီၣ်ဝဲဒၣ်န့ၣ်နီၤ တၢ်တအ့ၣ်အီၤလၢၤဘၣ်. တုၤမ့ၢ်လၢအဝဲကၠီၤထီၣ်ဝဲလၢထိပူၤဘၣ်နီၤ အဝဲတွံၢ်ထီၣ်ဝဲဒၣ်လၢဂုၢ်ဖးဒိၣ်တဘိန့ၣ် ဟဲက့ၤကၠီၤထီၣ်ဝဲဃဲနီၤ တန့ၢ်ညၣ်ဘၣ်နၤနၤသက့သ့ၣ်နီၤ န့ၢ်ဝဲဒၣ် ထွံၣ်မံၤ မၤထူၣ်ဖျဲးဘၣ်ဝဲထွံၣ်မံၤဘၣ်နီၤ န့ၢ်ဝဲဒၣ်လၢအဝဲဂုၢ်ဖးဒိၣ်တဘိ တဘျီန့ၣ်ဟဲက့ၤကၠီၤဝဲလီၤ. ဟဲက့ၤကၠီၤဝဲဒၣ်နီၤ ဟဲက့ၤကၠီၤ ဟဲက့ၤဝါဝဲလၢထိန့ၣ် ဟဲက့ၤဝါဝဲဃဲနီၤ ဟဲက့ၤသးဝံၣ်ဒၣ်ဝဲဃီ မ့မ့ၢ်လၢထွံၣ်မံၤမိၢ်ပှၢ်တဒုန့ၣ်နီၤ, ထွံၣ်မံၤမိၢ်တဒုန့ၣ်ဒုနီၤ, အဝဲဒၢပှၢ်ပၠး အခံလီၤဘျ့အခီၣ်ကၢ်ပၠးနီၤ, ကအံၣ်ယၤန့ၣ်နီၤ လၢချံပူၤန့ၣ်, တုၤမ့ၢ်လၢဟဲက့ၤတုၤလၢအဝဲ ထံကျိကၢၢ်နံၤလၢဝၢ်ဘးခီဝဲနီၤ, ဖါတံၢ်မၤညၣ်တၢ်န့ၣ် စံၣ်လီၤဝဲနီၤ, က့ၤထီၣ်ဝဲလၢအဝဲသဝီပူၤန့ၣ်, က့ၤဝဲနီၤ က့ၤကိးဝဲဒၣ်အဝဲအပှၤသဝီဖိတဂၤခံဂၤ လၢတၢ်ခဲကၠီစၢၤအီၤ, ဂုၢ်ဖးဒိၣ်တဘိဒီးထွံၣ်မံၤတဒုန့ၣ်အဂီၢ်န့ၣ်, က့ၤကိးဝဲနီၤ ဟဲလီၤဝဲဒ်သိးသိးနီၤ, ဟဲလီၤဝဲ ဟဲလီၤဝဲ ဘၣ်ဟဲလီၤဝဲတုၤလၢ ထံကျိကၢၢ်နံၤဝဲနီၤ, ပှၤနၤ ပှၤသဝီဖိသ့ၣ်တဖၣ်န့ၣ် ထံၣ်ထီၣ်ဝဲဒၣ် ထွံၣ်မံၤဝဲနီၤ အသူၣ်ပျံၤသးဖုးဒၣ်ယဲနီၤ, တဘျီန့ၣ် အဝဲတဲဝဲဒၣ် ဖါတံၢ်မၤညၣ်န့ၣ်နီၤ, တဲဝဲဒၣ်ဖါတံၢ်ဧၢ အံၤဒုး နထွံၣ်မံၤတဒုဒုး ခဲအံၤဒီးကဟးအီၣ်ဘၣ်ဝဲဒၣ်ပှၤထိၣ်ပှၤဆီ ကဟးအီၣ်တူၢ်အီၣ်ကလီၤဝဲဒၣ် ပှၤကျီၢ်ပှၤပနၢ် ကဟးအီၣ်ပှၤဖိဒံဖိသၣ်ဒီး တဘျီန့ၣ် ဖါတံၢ်မၤညၣ်တၢ်န့ၣ်တဲလီၤ, တဲဝဲဒၣ် တဘၣ်လိၣ်ပျံၤဘၣ်လိၣ်ဖုးဘၣ် တဲဒၣ်, တၢ်လၢထွံၣ်မံၤန့ၣ် နဘုၣ်မ့ၢ်သ့န့ၣ်အဘှါလီၤ. တဘျီန့ၣ်နီၤ, ဖါတံၢ်မၤညၣ်တၢ်န့ၣ် ဟဲက့ၤထီၣ်ကၠီၤဝဲဒၣ်ထွံၣ်မံၤတဒုန့ၣ်, မ့မ့ၢ်ပှၤသဝီဖိသၢဂၤလွံၢ်ဂၤန့ၣ်ဒီး ဟဲက့ၤတွံၢ်ထီၣ် ဟဲက့ၤယီၤထီၣ်ဝဲဒၣ်ဂုၢ်ဖးဒိၣ်တဘိန့ၣ်မ့ၢ်နီၤ. တဘျီန့ၣ်ဟဲက့ၤတုၤဝဲဒီး မ့မ့ၢ်ပှၤသဝီဖိသ့ၣ်တဖၣ်န့ၣ်ဒုနီၤ ကွၢ်ထံသ့က့ၤဝဲဒၣ်ဂုၢ်ဖးဒိၣ်တဘိန့ၣ်, မ့မ့ၢ်ထွံၣ်မံၤတဒုန့ၣ်ဟီဒီး ဖါတံၢ်မၤညၣ်ဒီးအကစၢ်ဒၣ်ဝဲန့ၣ် ကကွၢ်ထွဲဝဲလီၤနီၤ. တဘျီန့ၣ် ဖါတံၢ်မၤညၣ်န့ၣ်နီၤ က့ၤပာ်လီၤဝဲလၢအဟံၣ်ဖီလာ်ဘီနီၤ, မၤန့ၢ်ဝဲဒၣ်လီၢ်အကျဲဘီနီၤ, တၢ်တဲဝဲလဲၤဃုဒဲးန့ၢ်ဝဲဒၣ်နီၤ သ့ၣ်ဂံၢ်ဝၣ်ကဲနီၤ သ့ၣ်တံၢ်ဝၣ်တံၢ်ဘီနီၤ ဟဲက့ၤဆူတံၢ်လီၤဝဲန့ၣ်, ဆူတံၢ်ဧါ မ့ၢ်တယီတံၢ်ဧါ မ့ၢ်တယီလၢ် မ့ၢ်တအ့စ့ဧါနီၤ, ကယဲၢ်မ့ၢ်လၢ အဂ့ၤကသံၣ်ကသီလၢပှၤစုကၢ်ကီၣ်ကၢ် ပှၤခံလီၤဘျ့အဂီၢ်န့ၣ်နီၤ, အဝဲ လဲၤဒဲးန့ၢ်ဝဲနီၤ လဲၤခူၣ်န့ၢ်ဝဲကိးခါဒဲး တဘျီန့ၣ်နီၤ, အဝဲဆူလီၤဝဲနီၤ တိၢ်လီၤဝဲ ဆူလီၤဝဲ တိၢ်လီၤဝဲတဘျီန့ၣ်, ဝံၤဘျီနီၤ ဖူလီၤဝဲလၢနီၤ ထွံၣ်မံၤမိၢ်တဒုန့ၣ် အခံန့ၣ်နီၤ, ဖူလီၤဝဲလၢအခီၣ်နီၤ တဘျီန့ၣ် အဝဲဘိတံၢ်ဝဲလၢသ့ၣ်က့ဝၣ်ခီ လၢအခီၣ်ကၢ်တပၤန့ၣ်မ့ၢ်နီၤ, အဝဲဘံတံၢ်ဝဲဒၣ်လၢ သ့ၣ်က့ဝၣ်ခီဘျီဒီး ဖူလီၤဝဲမ့ၢ်နီၤ ဘိတံၢ်က့ၤဝဲဒၣ်တၢ်ကံးညာ်နီၤ လၢကဒိကံးညာ်န့ၣ် ဘိတံၢ်က့ၤဝဲဒၣ်ဝံၤဒီး ပာ်ဝဲယဲန့ၣ်နီၤ. တဘျီန့ၣ် ထွံၣ်မိၢ်တဒုန့ၣ် အိၣ်ယဲန့ၣ်နီၤ, မံနီၤအိၣ်ယဲန့ၣ်ဘျီဒီး ပှၤနီၤ တၢ်န့ၣ်အဝဲဟးတသ့ဒံးဘၣ်နီၤ. ဒီးပမ့ၢ်ဘၣ်တဲက့ၤလၢနီၤ ဖါတံၢ်ခူၣ်ထူတၢ်နီၤ, တုၤမ့ၢ်လၢအသုဖီအီၣ်မ့ၤမံဘၣ်နီၤ, အဝဲအပှၤသဝီဖိသၢဂၤလွံၢ်ဂၤန့ၣ်, အဝဲ ပမ့ၢ်ဘၣ်တဲန့ၣ် အပှၤသဝီဖိသၢဂၤလွံၢ်ဂၤန့ၣ်မ့ၢ်နီၤ, မံပၢၢ်ထီၣ်နီၤ မံပၢၢ်ထီၣ်ဘျီဒီး ပှၤနီၤ အဝဲဟဲစံၣ်လီၤလီၤ, စံၣ်လီၤဘျီနီၤ ဘၣ်လၢအဝဲ ဖါတံၢ်ခူၣ်ထူနီၤ ဖီအီၣ်တၢ်မံလံအဃိသတးန့ၣ် အဝဲတဲဝဲဒၣ်ဖါတံၢ်ခူၣ်ထူဒ်အံၤနီၤ, ဒီးတံၤဒီးတဲဒၣ် ဒီးဖဲမနၤကဒီး ထွံၣ်မံၤအူယူၤသီၣ်တဆၢဒီး ဟဲလီၤဒီဒူၣ်ဒီထၢဒီး တၢ်အံၤမ့ၢ်ပအိၣ် ပစဲးအိၣ်ဖဲမ့ၢ်ကကဲဒၣ်နီၤ, န့ၣ်ဟီဒုနီၤ, ဖါတံၢ်ခူၣ်ထူအီၤဒီး ဆိကမိၣ်ဝဲဒၣ်လၢမနၤကလံ, ဆိကမိၣ်ဝဲဒၣ်လၢမနၤကန့ၣ် ပမ့ၢ်ဘၣ်တဲန့ၣ် ဖါတံၢ်ခူၣ်ထူတၢ်နီၤ ဆိကမိၣ်ဝဲဒၣ်လၢမနၤကလံနီၤ ဆိကမိၣ်ဝဲဒီနၤနီၤ မံဝဲတန့ၢ်ဂ့ၤဝဲတန့ၢ်ဘၣ် အိၣ်ဝဲဖဲဒုတသ့လၢၤဘၣ်နီၤ, ခီဖျိတၢ်မံၤလၤသ့ၣ်တဖၣ်န့ၣ် အိၣ်တကးလံဘၣ်နီၤ, တၢ်တဂ့ၤတၢ်တဝါဘၣ် တၢ်မုၢ်ဃံတၢ်မုၢ်ဃၢ်သ့ၣ်တဖၣ်န့ၣ် အိၣ်ဖဲန့ၣ်စ့ၢ်ကီးလီၤ. တဘျီန့ၣ်နီၤ ဖါတံၢ်ခူၣ်ထူတဂၤန့ၣ် တဲဝဲဒၣ်ပှၤသဝီဖိသ့ၣ်တဖၣ်န့ၣ်မ့ၢ်နီၤ, တဲဝဲဒၣ်ပှၤသဝီဖိလၢလဲၤပိာ်အခံတဂၤခံဂၤန့ၣ် တဲဝဲဒၣ်, တဲဒၣ်ပအိၣ်တ့ၢ်ဖဲဒု ယဆိကမိၣ်ဒု တကြၢးဘၣ်နီၤ ပကက့ၤလီၤ, ပကက့ၤလီၤ ပတဟဲဖဲလၢၤဘၣ်, ပကလဲၤဃုလၢသီတတီၤလီၤ. တဘျီန့ၣ်နီၤ တုၤလၢအသုအီၣ်မ့ၤအီထံဝံၤဒီးနီၤ အသုဝံၤထီၣ်ဝဲဒၣ်တၢ်ဘိၣ်တၢ်စၢၤ ဝံၤထီၣ်ဝဲဒၣ်နီၤ တပၢၤနီၣ်ဒိ တၢ်ဘိၣ်တၢ်စၢၤနီၤ ထၢဖိမီဖိဝံၤနီၤ သုန့ၣ်က့ၤက့ၤလၢဟံၣ်လီၤ. က့ၤဝဲနီၤ က့ၤက့ၤက့ၤဝဲနီၤ က့ၤတုၤလၢအဟံၣ်ဘျီဒီးပှၤနီၤ, တဘျီန့ၣ် အမါန့ၣ်ကွၢ်လီၤဝဲဒၣ် ဖါတံၢ်ခူၣ်ထူတဂၤန့ၣ် အမါန့ၣ်မ့ၢ်နီၤ တဲဝဲဒၣ်, ဒီးဖုပှၢ်ဒီး နလဲၤခူၣ်ထူ နလဲၤခူၣ်ထူတဝီညါဒီး နဟဲက့ၤဆိလီၤလဲၣ်နီၤ. တဘျီန့ၣ် ဖါတံၢ်ခူၣ်ထူန့ၣ် စံးပၠးဝဲဒၣ်တၢ်ဂ့ၢ်တၢ်ကျိၤလၢတၢ်ကဲထီၣ်သးဒီးအီၤနီၤ, စံးပၠးဝဲဒၣ်ဝံၤဒီး အမါန့ၣ်နၢ်ပၢၢ်ဝဲနီၤ. တဘျီန့ၣ် အမါန့ၣ်တဲအီၤ, မ့ၢ်ကဲန့ၣ်ဒီး တၢ်လီၢ်တလီၢ်န့ၣ်ဒုး လဲၤလီၤတဂ့ၤနီၤ, နမ့ၢ်လဲၤဒုး ဘၣ်သ့ၣ်ဒုး တၢ်ကကဲထီၣ်သးဒီးနၤဒုး ဖးဒိၣ်ညါအဃိသတးန့ၣ်ဒုး လဲၤလီၤတဂ့ၤ. တုၤမ့ၢ်လၢအဝဲအမါတဲအီၤဝဲနီၤ အဝဲတဲဒၣ်မ့ၢ်နီၤ မါဧၢ, သးတလဲၤလၢၤဘၣ်, တၢ်ကလဲၤဃုလၢဃၣ်ဃၢၤလီၤ. စးထီၣ်ဖဲဖဲန့ၣ်လီၤ, အဝဲ ဖါတံၢ်ခူၣ်ထူန့ၣ်မ့ၢ်နီၤ, အဝဲတလဲၤခူၣ်ထူလၢနီၤ ပှၢ်ယိၤပူၤနီတဘျီလၢၤဘၣ်. မ့မ့ၢ်လၢအဝဲ ဖါတံၢ်မၤညၣ်နၤနီၤ, အဝဲဟဲဟးဝဲလၢ အဝဲ ဖါတံၢ်ခူၣ်ထူဟံၣ်မ့ၢ်နီၤ, ဟဲဟးဝဲလၢအဖါတံၢ်ခူၣ်ထူတဂၤန့ၣ် အဟံၣ်ဝံၤဒီး တဘျီန့ၣ်လဲၤကိးဝဲနီၤ, ဝ့ၢ်ကွၢ်ခွါ, ဝ့ၢ်ဒိၣ်ဖု, ဒိၣ်ဖုဟဲထီၣ်လံ ဒိၣ်ဖုတဲဒၣ်, အဝဲဖါတံၢ်ခူၣ်ထူန့ၣ်တဲဝဲနီၤ, ဟဲထီၣ်လံ ဟဲထီၣ်လံ ဟဲထီၣ်အီၣ်တဘျုးတၢ်ဒီးလံ. တဘျီန့ၣ်နီၤ, တုၤမ့ၢ်လၢဖါတံၢ်မၤညၣ်တၢ်န့ၣ်လဲၤထီၣ်ဘၣ်နီၤ, ဖါတံၢ်ခူၣ်ထူန့ၣ်နီၤ, တဲဝဲဒၣ်, တမ့ၢ်ဘၣ်နီၤ ဒိၣ်ဖု တနံၤညါဒုးပှၤနီၤ ယကတဲပျးနၤတၢ်ဂ့ၢ်တမံၤနီၤ. တၢ်ဂ့ၢ်တခါဒုးနီၤ, ပကဘၣ်တဲကျၢၤဝဲဒၣ်ပှၤဒူဖိသဝီဖိသ့ၣ်တဖၣ်န့ၣ်မ့ၢ်နီၤ, လၢတၢ်လီၢ်တလီၢ်န့ၣ်ဒုးတဘၣ်လိၣ်လဲၤဘၣ်. တဘျီန့ၣ်ဖါတံၢ်မၤညၣ်တဂၤန့ၣ်တဲဝဲဒၣ်, ဒီးတၢ်ဂ့ၢ်တၢ်ကျိၤမနုၤလဲၣ် ဒိၣ်ဖု. တၢ်ဒုးဘၣ်ဒီးတၢ်ဂ့ၢ်လီၤဆီညါသ့ၣ်နီၤ, တုၤမ့ၢ်လၢ ပှၤဒူဖိသဝီဖိသ့ၣ်တဖၣ်န့ၣ် တလိၣ်လဲၤလၢၤဘၣ်ဒီး တၢ်ဂ့ၢ်ဘၣ်ဒီးတၢ်ဂ့ၢ်ဖးဒိၣ်ညါ, အဃိသတးန့ၣ်ဒုး နတဲပျးယၤဒ်ဧါ. တဘျီန့ၣ်နီၤ ဖါတံၢ်မၤညၣ်န့ၣ်တဲဝံၤဒီး ဖါတံၢ်ခူၣ်ထူန့ၣ်တဲအီၤ, ကဲလီၤဒိၣ်ဖုနီၤ, ဖဲသးလဲၤခူၣ်ထူ ဖဲမဟါတနံၤန့ၣ်နီၤ တချုးလၢပခူၣ်ထူဘၣ်န့ၣ် ပလဲၤတုၤန့ၣ်တဒၣ်, ထွံၣ်မံၤသ့ၣ်တဖၣ်န့ၣ် အူယူၤသီၣ်ညါန့ၣ်နီၤ, တဲတသ့တဲတဘၣ်လၢၤဘၣ်. အူယူၤညါန့ၣ်, အဃိသတးန့ၣ် တုၤလၢမုၢ်ဟါဝံၤဒီး ပထီၣ်မံၤလၢသ့ၣ်ခံလီၤ, ပထီၣ်မံၤလၢသ့ၣ်ခံဝံၤဒီး ထွံၣ်မံၤသ့ၣ်တဖၣ်န့ၣ် ဟဲလီၤလၢပအိၣ်ဒီဒူၣ်ညါနီၤ, တမ့ၢ်တဒုးဘၣ်ဟဲဒီဒူၣ်ညါ. အဃိသတးန့ၣ် တၢ်လီၢ်တလီၢ်န့ၣ်ဒီး တလိၣ်လဲၤဘၣ်နီၤ, သုမ့ၢ်လဲၤဒီးသုဟဲက့ၤတသ့လၢၤဘၣ်. အဃိသတးန့ၣ် သးတဲကျၢၤ, သးကဘၣ်တဲကျၢၤဒီးပှၤဒူဖိသဝီဖိဒ်နီၤ. ဒီးမ့ၢ်ကဲန့ၣ်ဒီးနီၤ ဖါတံၢ်ခူၣ်ထူတဂၤန့ၣ်တဲဝံၤဒီး ဖါတံၢ်မၤညၣ်န့ၣ်တဲဝဲဒၣ်, ဒီးမ့ၢ်ကဲန့ၣ်ဒီး တၢ်တနံၤညါအံၤဒီး ဖဲမုၢ်ဂီၤန့ၣ်မ့ၢ်နီၤ, သးလဲၤမၤညၣ်ဒီးသးထံၣ်ဝဲဒၣ် ဂုၢ်ဖးဒိၣ်တဘိန့ၣ် ဘံတံၢ်ဝဲဒၣ် ထွံၣ်မံၤမိၢ်တဒုတဒၣ်. ခဲန့ၣ်န့ၣ် သးဟဲက့ၤပာ်လၢသးဟံၣ်န့ၣ် ထွံၣ်မံၤမိၢ်တဒုန့ၣ် အခံလီၤဘျ့အခီၣ်ကၢ် တဲဝဲဒၣ် မ့ၢ်ကဲန့ၣ်ဒုးနီၤ ပကဘၣ်ကွၢ်ထွဲ နဘၣ်ကွၢ်ထွဲဝဲဒၣ်ထွံၣ်မံၤဒုန့ၣ်မ့ၢ်ဂ့ၤနီၤ, မ့တမ့ၢ်ဘၣ်ခီဒီး ပကဟးအီၣ်တူၢ်အီၣ်ကလီၤတၢ်ဒီး ကဟးအ့ၣ်သံဝဲဒၣ် ပှၤထိၣ်ပှၤဆီပှၤထိးပှၤကျီၢ် ကဟးမၤဟးဂူာ်ဟးဂီၤတၢ်. ဘီန့ၣ် ဖါတံၢ်မၤညၣ်န့ၣ်တဲဝဲဒၣ် တဘၣ်လိၣ်ကိၢ်ဘၣ်ဒိၣ်ဖု, သးကွၢ်ထွဲသးမၤပျၢ်ဒၣ် တကးဒံးဘၣ်နီၤ ထွံၣ်မံၤတဒုန့ၣ်ဒုး အဒၢပှၢ်ကင့ၢ်လီၤ သးကအိၣ်ဖျဲၣ်စ့ဒုး စ့စ့လဲၣ်ဒုး သးတသ့ၣ်ညါဘၣ်နီၤ. တဘျီန့ၣ်နီၤ တုၤမ့ၢ်လၢအဝဲ ဖါတံၢ်မၤညၣ်တဂၤန့ၣ် တဲဝဲဒၣ်ကဲန့ၣ်ဘျီဒီး ပှၤန့ၣ်ဖါတံၢ်ခူၣ်ထူတဂၤန့ၣ်တဲဒၣ် မ့ၢ်ကဲန့ၣ်ဂ့ၤလံတဲဒၣ် သးကလဲၤကွၢ်စီၤဘၣ်မနုၤလဲၣ် နထွံၣ်တဒုန့ၣ်ဒ် တဘျီနီၤ စံၣ်လီၤဝဲနီၤ စံၣ်လီၤဝဲလၢဃီလီၤဝံၤဒီး လဲၤနီၤ လဲၤက့ၤက့ၤဝဲလၢအဝဲလဲၤဝဲလၢအဝဲဖါတံၢ်မၤညၣ်တဂၤန့ၣ်ဟံၣ်န့ၣ်နီၤ လဲၤဘီနီၤ လဲၤဘီဒီး ဖဲဖါတံၢ်မၤညၣ်နီၤ ဟံၣ်ကပၤဒီး အိၣ်လၢပှၤသဝီဖိသ့ၣ်တဖၣ်န့ၣ် ဃိဝဲဒၣ်ဂုၢ်မးနီၤ မၤဝဲဒၣ်ဂုၢ် ဃိဝဲဒၣ်ဂုၢ်နီၤ ဒီးလီၤဝဲဒၣ်ဂုၢ်မးနီၤ လဲၤဝဲနီၤ လဲၤဝဲတုၤလၢဖါတံၢ်မၤညၣ်တဂၤန့ၣ် ဟံၣ်ခီၣ်ထံးဘီဒီး တဘျီန့ၣ် ဖါတံၢ်ခူၣ်ထူတဂၤန့ၣ် အဝဲထံၣ်ဝဲဒၣ်ပှၤသဝီဖိသ့ၣ်တဖၣ်န့ၣ် ဒီးလီၤယဲၤလီၤကါလီၤဝဲဒၣ်နီၤ တဘျီန့ၣ် ဖါတံၢ်ခူၣ်ထူတဂၤန့ၣ် တသ့ၣ်ညါတၢ်နီတမံၤဘၣ်နီၤ တဘျီန့ၣ် အဝဲအဲၣ်ဒိးသ့ၣ်ညါဝဲဒၣ် အဝဲအဲၣ်ဒိးသ့ၣ်ညါဝဲဒၣ်ဘျီဒီး အဝဲသံကွၢ်ဝဲဒၣ် ဖါတံၢ်မၤညၣ်န့ၣ် တဲဝဲဒၣ်ဒိၣ်ဖု ဒီးပှၤဒူဖိသဝီဖိစၢၤမၤမနုၤနီၤ ဒီးလီၤကါလီၤယဲၢ်မနုၤလဲၣ်တဒၣ် မ့ၢ်နမၤန့ၢ်ညၣ်တဘိ ညၣ်ဖးဒိၣ်တဘိဘိဟီဧါ ဖါတံၢ်မၤညၣ်တဂၤန့ၣ်တဲအီၤ တမ့ၢ်ဘၣ်တဲဒၣ်ဂုၢ်တဘိန့ၣ်မး ဂုၢ်ဖဲယတဲနၤတဘိန့ၣ် ပှၤသဝီဖိသ့ၣ်တဖၣ်ကွၢ်ကျဲၤဝဲန့ၣ်ဒ်ဧါ အီကဲန့ၣ်ဟီ တဘျီန့ၣ်လဲၤကွၢ်ဝဲဒၣ်ထွံၣ်မံၤတဒုနီၤ ပှၤနီၤ ထွံၣ်မံၤမိၢ်တဒုဒုနီၤ ပမ့ၢ်ဘၣ်တဲနီၤ အမဲာ်ချံကိးပူၤ အိၣ်ညါမနုၤလဲၣ် ပမ့ၢ်ဘၣ်တဲဒီးအမဲာ်ချံကိးပူၤန့ၣ်မးနီၤ အတၢ်အိၣ်ဒီးမနုၤလဲၣ် အယီၢ်ကွၢ်မးနီၤ ထွံၣ်မံၤမိၢ်တဒု အယီၢ်မၤသးဒီးမနုၤလဲၣ် အ sky blue န့ၣ်မးနီၤ အယီၢ် blue blue န့ၣ် ပှၤနၤ အယီၢ်မူခိၣ်လွဲၢ်မးနီၤ ပှၤနၤ ဖါတံၢ်ခူၣ်ထူတဂၤန့ၣ်တဲဒၣ် ပှၤထွံၣ်မံၤမိၢ်တဒုဒီး မဲာ်ချံဒု ဂ့ၤမးနၤ တၢ်ဒုနီၤ ပမ့ၢ်ဘုၣ်န့ၢ်အဖိဒုမ့ၢ်ကဂ့ၤယၤ တဘျီန့ၣ် ဖါတံၢ်မၤညၣ်န့ၣ်တဲဒၣ် သးဆိကမိၣ်သး ဖါတံၢ်မၤညၣ်န့ၣ်တဲမးနီၤ ယဆိကမိၣ်အဝဲ ယကဘုၣ်န့ၢ်အဖိဝဲဒၣ် အမိၢ်ပှၢ်ဘုၣ်မ့ၢ်န့ၢ်ဒီး သးကဘုၣ်ယဲလီၤ တဘျီန့ၣ်ဒုနီၤ ထွံၣ်မံၤတဒုန့ၣ်နီၤ ပမ့ၢ်ဘၣ်တဲန့ၣ်နီၤ အဝဲ ကွၢ်ထီၣ်ပှၤကညီမဲာ်န့ၣ်မးနီၤ ဘၣ်သးအ့ၣ်ဝဲဒၣ် ခီဖျိလၢအဝဲပျံၤဧါမးနီၤ ထွံၣ်မံၤမိၢ်တဒုန့ၣ်ပျံၤလၢအဃိန့ၣ် အိၣ်ဝဲယဲန့ၣ်မးနီၤ မံၤန့ၣ်အိၣ်ဝဲဖဲအလီၢ်န့ၣ်နီၤ ဖဲဖါတံၢ်မၤညၣ်တဂၤန့ၣ်တ့န့ၢ်ဝဲအလီၢ်န့ၣ် တဘျီန့ၣ် ဖါတံၢ်ခူၣ်ထူတဂၤန့ၣ်တဲအီၤနီၤ ဒိၣ်ဖုဧၢ အံၤဒု ထွံၣ်မံၤတဒုဒု ပကဘုၣ်န့ၢ်အဖိမးနီၤ အဃိသတးန့ၣ် ပမ့ၢ်န့ၢ်ဝဲဒၣ်အဖိဒုနီၤ တၢ်မံၤလၢ် တၢ်အၢတၢ်သီသ့ၣ်တဖၣ်န့ၣ်ဒု ဟဲမၤပှၤတဘူၣ်ဘၣ်နီၤ စးထီၣ်ဖဲန့ၣ်ဘၣ်နီၤ အဝဲဖါတံၢ်အဝဲခူၣ်ထူတဂၤနီၤ ဒိထီၣ်ဝဲကျိးလီၤနီၤ ဒိထီၣ်ကျိးနီၤ တိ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 နီၤ ကယဲၢ်မ့ၢ်လၢပှၤသဝီဖိအိၣ်ဖဲသဝီတဖျၢၣ်န့ၣ်အပူၤန့ၣ်နီၤ ဟဲညါကိးဂၤဒဲးပြးနီၤ, ဟဲညါဃူမး. တဘျီန့ၣ် ဖါတံၢ်ခိၣ်ထူန့ၣ်တဲလီၤဝဲနီၤ, တဲဝဲဒၣ်နီၤ, စးထီၣ်တနံၤညါအံၤဒီးခါဆူညါန့ၣ်နီၤ, တၢ်လီၢ်လၢမုၢ်ထီၣ်ကလံၤထံးတပၤန့ၣ်နီၤ တဘၣ်လိၣ်လဲၤနီတဂၤဘၣ်နီၤ. အိၣ်ဒီးတၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ် ဒီဒူၣ်လီၤ. အဃိသတးန့ၣ်ဒုး သုတဘၣ်လိၣ်လဲၤဖဲန့ၣ်နီတဂၤဘၣ်. သုမ့ၢ်လဲၤဒုး သုလဲၤဒုးသုခီလီၢ်အိၣ်နီၤ, သုဟဲက့ၤဒုး သုခီလီၢ်တအိၣ်ဘၣ်, သုနီၢ်ခိမးဟဲက့ၤတတုၤဘၣ်နီၤ, တၢ်ကအီၣ်ကွံာ်နသုဖဲန့ၣ်လီၤ. အဃိသတးနီၤ တုၤမ့ၢ်လၢတဲဝံၤဒီး ဝၤတဝီဖိသ့ၣ်တဖၣ်န့ၣ် အုၣ်လီၤမ့ၢ်နီၤ ကိးဂၤဒဲးဝံၤဒုးနီၤ, အဝဲက့ၤက့ၤဝဲလၢတဂၤဟံၣ်တဂၤဃီနီၤ. တဘျီန့ၣ် ဖါတံၢ်မၤညၣ်နီၤ ကိးဝဲဒၣ်ဖါတံၢ်ခိၣ်ထူဘၣ်နီၤ လဲၤဝဲလၢအဝၤတဝီဖိဟံၣ်တဖျၢၣ်န့ၣ်ဘၣ်နီၤ, လဲၤဟံးအီၣ်န့ၢ်ဝဲဒၣ်ဂုၢ်ဖးဒိၣ်ညၣ်တဂၤတကပၤဘၣ် ဟဲက့ၤလီၤနီၤ. ဟဲက့ၤဝံၤနီၤ ဖီတ့ၤအီၣ်ဝဲအီၣ်တကိးအီၣ်တကိး ဘျီပမ့ၢ်ဘၣ်တဲန့ၣ်နီၤ, အီၣ်တကိးအီၣ်တကိးဝံၤဒုးနီၤ အဃိသတးန့ၣ်နီၤ, ပဝဲဖါတံၢ်မၤညၣ်ဒီးဖါတံၢ်ခိၣ်ထူဒုးနီၤ, ပမ့ၢ်တဲန့ၣ် ကဲထီၣ်ဒီဒိၣ်လံနီၤ. အဃိသတးန့ၣ် ဖါမိၤဆိဖါညၣ်လံၣ်အပူၤဒုး ပကပာ်ပတုာ်ဆိဖဲနီတကၠိဖိနီၤ, ပကစးတဲကဒီးလၢနီတဘျီဒီးမး. အဃိသတးန့ၣ်နီၤ အိၣ်ဆူၣ်အိၣ်ချ့အိၣ်မုာ်ဆိပၢၤကိးဂၤဒဲး.